အိၣ်ဆူၣ်လီၤဖီ အိၣ်ဆူၣ်လီၤကီ ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ အိၣ်ဆူၣ်လီၤစ့ၢ်ကီးဒံး ဒီပုၢ်ဝဲၢ်ကီၢ်ပူၤကီၢ်ချၢ ပုၢ်ဝဲၢ်နီၢ်ကၠီသရၣ်သမါ ဖံဖုမုၢ်ဂၢ်ဖါတံၢ်ကိးဒံဂၤဒီး ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်နီၤ သူၣ်ဒူသးဒူ သိၣ်ဆူၣ်သးဆူၣ်ကိးဒံကိးဂၤဒဲး ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ အိၣ်ဆူၣ်လီၤကီကိးဒံကိးဂၤဒဲးနီၤ အိၣ်ဆူၣ်လီၤစ့ၢ် တိုင်းရင်းသားညီအစ်ကိုမောင်နှမ မင်္ဂလာညချမ်းလေးပါနီၤ. အဝဲယအဲၣ်ဒိးတဲပဒီပုၢ်ဝဲၢ်ကီၢ်ပူၤကီၢ်ချၢ ပုၢ်ဝဲၢ်နီၢ်ကၠီသရၣ်သမါ ဖံဖုမုၢ်ဂၢ်ဖါတံၢ်ကိးဒံကိးဂၤဒဲး တချုးယတဲတၢ်ကစီၣ်တဘၣ် ယအဲၣ်ဒိးတဲဆိကမျၢၢ် ယပုၢ်ဝဲၢ်မုၣ်နွံမုၣ် ဝဲဘျၢထံမ့ၢ် ဘါသီခါမ့ၢ် လဲၤကဲမ့ၢ် တဂၤလၢနာ်အီၣ်တၢ်ဘူၣ်တၢ်ဘါန့ၣ်နီၤ ယအဲၣ်ဒိးတဲဝဲဒၣ်လၢယအိၣ်တဆူၣ်အခါ ဝဲဂုာ်ဆူၣ်တီန့ၢ်ယဂီၢ်ဒီးမ့ၢ်ဂ့ၤ ဒီးမ့ၢ်လီၤအဲၣ်ဘၣ်ယၤကွံအီၣ်ယၤအိၣ်ဂ့ၤ မ့ၢ်လီၤဒီးအဲၣ်ဘၣ်ယၤမ့ၢ်ဂ့ၤ တအဲၣ်ဘၣ်ယၤမ့ၢ်ဂ့ၤ မ့ၢ်လီၤဒီး ယတဲတၢ်ကစီၣ်ဟဲကနၣ်ယတၢ်ကစီၣ်မ့ၢ်ဂ့ၤ တကနၣ်ဘၣ်မ့ၢ်ဂ့ၤနီၤ ကဲဝဲဒၣ်လၢယအိၣ်တဆူၣ်အခါဒီးနသု အိၣ်ခိးကွၢ်တၢ်ကစီၣ်တထံၣ်ဟးထီၣ်ဘၣ်ဒီး မ့ၢ်လီၤသုဟဲကးကျၢၤယၤနီၤ အခါန့ၣ် ယဟဲတဲဒၣ်ဟါညါနီၤ ယအဲၣ်ဒိးတဲဝဲဒၣ်လၢကမျၢၢ်ကိးဒံကိးဂၤဒဲး ဒီပုၢ်ဝဲၢ်ကီၢ်ပူၤကီၢ်ချၢနီၢ်ကၠီသရၣ်သမါ ဖံဖုမုၢ်ဂၢ်ဖါတံၢ်နီၤ လၢသူၣ်ဒူသးဒူ သိၣ်ဆူၣ်သးဆူၣ်နီၤ အဝဲဒၣ်တၢ်ခဲလၢာ်န့ၣ် ပဘၣ်ဂုာ်ကျဲးစၢး ပတၢ်အိၣ်ဆူၣ်အိၣ်ချ့ ပတၢ်အိၣ်ဆူၣ်အိၣ်ချ့မ့ၢ်န့ၣ်မး တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤမး ပကမၤတၢ်ကသ့နီၤ တၢ်အိၣ်ဆူၣ်အိၣ်ချ့န့ၣ် မ့ၢ်တသ့မ့ၢ်တန့ၢ်အီၤန့ၣ် ပမၤတၢ်တန့ၢ်မးနီၤ တၢ်မ့ၢ်အီၤန့ၣ် တၢ်ဆူးတၢ်ဆါန့ၣ် အိၣ်လၢပလိၤကိးဂၤဒဲးလီၤနီၤ ပယီၤတဲဒၣ် အိုချေ နာချေ သင်ချေ အိုချေ န့ၣ် အဝဲဒၣ်ဘၣ်ပှၢ်ထီၣ်နီၤ နာချေ န့ၣ် အဝဲတၢ်ကဲဝဲဒၣ်တၢ်ဆူးတၢ်ဆါ သင်ချေ န့ၣ် ကဲဝဲဒၣ်မတၤဒ်လဲၣ်နီၤ ကဲဝဲဒၣ်လၢတၢ်သံတၢ်ပှၢ်နီၤ သုးက့ဃုတၢ်ဂ့ၢ်လီၤနီၤ တမ့ၢ်လၢယပာ်ဖျါသုးက့ဃုတၢ်ဂ့ၢ်တမံၤနီၤ တမ့ၢ်ဘၣ်နီၤ အဝဲကဲဒၣ်သုးက့ဃုဘၣ်ဃးလၢပခီလဲခိၣ်နၢ်န့ၣ်မး ပကတဲလီၤဆိ တဟါညါ အဝဲဒၣ်လၢသုးက့ဃုနီၤ သုးရ့ၣ်အိၣ်ပှဲၤဘ့ၣ်လၢ သုးအိၣ်ပှဲၤဖှဲးလၢ ယကတဲပၠးသုလီၤလၢအဒိၣ်ဒိၣ်ဒိၣ်လၢခိၣ်နၢ်အဂ့ၤဝါန့ၣ် ယအဲၣ်ဒိးတဲဝဲဒၣ်လၢမတၤတၢ်ဂ့ၢ်သုးက့ဃုန့ၣ် ယကအဲၣ်ဒိးတဲဝဲဒၣ်လၢခါန့ၣ် ယဝဲ ယကတဲဖျါတၢ်ဂ့ၢ်တချုးတဲဖျါတၢ်ဂ့ၢ်ဧါ ယထၢစ့တၢ်ဘူၣ်နီၤ ဘၣ်နီၤနီၤန့ၣ် ထံၣ်ဝဲဒၣ်လၢယလီၤမၢ် မ့ၢ်အီၣ်လံၣ် မ့ၢ်အီၣ်လံၣ်တၢ်ခီဧါ မ့ၢ်ဆိကမိၣ်ယမၤဘူၣ်စ့ဘၣ်န့ၣ် က့ၤအီၣ်တၢ်လံၣ်တၢ်လီလၢစ့ဘၣ်န့ၣ် အိၣ်ယအိၣ်လီၤနီၤ တသၢဘၣ်ဒံးဘၣ်နီၤ ခီၣ်ဖံးန့ၣ် ပှၤဃုတဘၣ်ဒံးဘၣ် တၢ်ခီၣ်ဖံးအီၤ ပှၤကညီနသ့ၣ်ညါထဲလီၤ အနီၢ်ဒိၣ်နီၢ်ဆံးအိၣ် ပကဘၣ်ဃုယွ့ဒံး အဝဲဟဲ ပမ့ၢ်လဲၤလၢဝဲကၠီၤဒုန့ၣ် အဝဲအိၣ်ဒ်သိးသိးန့ၣ် ပဒိးသ့ အကဲဝဲအဒိၣ်အဆံးအိၣ်အဃိန့ၣ် ပဘၣ်ယွ့ မ့ၢ်ဝဲဟဲမၢလီၤအါထီၣ်ခိၣ် 20 ဒီး ခီၣ်ဖံးန့ၣ် ခိၣ်အခါခိၣ် 20 လၢ KNDO န့ၣ် 40 KNLA န့ၣ် 100 ပူခီၣ်ဖံး 160 ညါမးနီၤ ပကဘၣ်ဃုဖဲန့ၣ် တၢ်မ့ၢ်အီၤဒုး မ့မ့ၢ်လၢခီၣ်ဖံးပှဲၤန့ၣ်လံ ဘၣ်လိၣ်ခီၣ်ဖျီၣ်နီၤ အဝဲဒၣ်ခီၣ်ဖံးခိၣ် 100 န့ၣ် ဘၣ်လိၣ်ခီၣ်ဖျီၣ်နီၤ ခီၣ်ဖံးတခိၣ်န့ၣ် တစိၤန့ၣ် ကဲဝဲဒၣ် 35 ဘးနီၤ ယဆိကမိၣ်ခီၣ်ဖံးခိၣ် 100 န့ၣ် ကန့ၢ်စံးလဲၣ် နသုဒွးပၠးနီၤ နသုဒွးပၠး တခိၣ် 35 ဘး တစိၤန့ၣ် 35 ဘး ခံစိၤန့ၣ် 60 70 နီၤ 70 လံနီၤ ပာ်လီၤဝံၤဖဲသၢစိၤန့ၣ်တပီၢ် မ့ၢ် သၢစိၤတပီၢ်န့ၣ် သုဒွးမးနီၤ သၢစိၤတပီၢ် မ့ၢ်ဧါ ယဒွးန့ၢ်သုန့ၣ် တစိၤ 35 ဘး ခံစိၤန့ၣ် 70 ကဲ ပကလဲၤလၢတၢ်ကစီၣ်လီၤနီၤ အဝဲဒၣ်ယအဲၣ်ဒိးတဲပဒီပုၢ်ဝဲၢ်ကီၢ်ပူၤကီၢ်ချၢ ပုၢ်ဝဲၢ်နီၢ်ကၠီသရၣ်သမါ ကလဲၤကိးဒံကိးဒဲးလီၤနီၤ 2021 လါ 11 ကဲဝဲဒၣ် 8 သီ မုၢ်ဟါလီၤနီၤ ကဲဝဲဒၣ်ယအိၣ်ဆူၣ်ဟဲတဲဖျါ ဟဲတဲပာ်ဖျါန့ၣ် အကဲဝဲဒၣ်လၢ ပကခီလဲ ယနၢ်ဟူနီၤ ပကခီလဲခိၣ်နၢ်န့ၣ် ကဲဝဲဒၣ်လၢ ခိၣ်နၢ်န့ၣ် တမ့ၢ်လၢပသူၣ်ဟ့သးဆါသ့ၣ်တမ့ၢ်ဘၣ်, ပသူၣ်က့ၣ်သးက့ၣ်ဒီးအဝဲတမ့ၢ်ဘၣ်, ပမၤသံခိၣ်နၢ်တဂၤမး ပကထီၣ်ပအီထံအီကီၢ်န့ၣ်တမ့ၢ်ဘၣ်, ဟဲမၤသံယၤမး ယအီထံအီကီၢ်တမ့ၢ်ဘၣ်နီၤ, ယတဲဒၣ်အံၤ တမ့ၢ်ယတဲလၢ ခိၣ်နၢ်တဂၤအဂီၢ်တမ့ၢ်ဘၣ်, ယကစၢ်တဂၤအဂီၢ်တမ့ၢ်ဘၣ်, ယတဲဒၣ် သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံဘ့ၣ်ကိးဘ့ၣ်ဒဲး တၢ ခံ သၢ လွံၢ် ယဲၢ် ဃု နွံ ယတမ့ၢ်တကွဲးလီၤဘၣ်နီၤ. ကွဲးလီၤပျးန့ၢ်သုနီၤ သုးက့ကိးဘ့ၣ်ဒဲး သုးက့ကိးဘ့ၣ်ဒဲးန့ၣ် ယအဲၣ်ဒိးတဲပမ့ၢ်ယွ့ခိၣ်နၢ်န့ၣ်နီၤ ဒ်သိးသုးက့ဃုန့ၣ် ပယွ့အီၣ်ခိၣ်နၢ်အခါန့ၣ် ဘၣ်ဆၣ်လၢပယွ့ဝဲဒၣ် တၢ်ကရၢကရိတဖုသ့ၣ်ပယွ့တသ့ဘၣ်. ပကယွ့ဝဲဒၣ် ပှၤသုးဖိသ့ၣ်ပယွ့တသ့ဘၣ်. ပကယွ့ဝဲဒၣ်ကမျၢၢ်သဲသဲပကယွ့တသ့ဘၣ်. တၢ်ကရၢကရိအါဖု တၢ်ကရၢကရိအါဖု ဒီပုၢ်ဝဲၢ်ကီၢ်ပူၤကီၢ်ချၢ ဒီပုၢ်ဝဲၢ်ယိၤကီၢ် ဒီပုၢ်ဝဲၢ်ကီၢ်ပူၤ တၢ်ကရၢကရိအါဖု သုးက့နွံဘ့ၣ်လၢာ် KNLA ယကိးပျးနီၤ KNU KNLA DKBA အဝဲဒၣ် BGF PC DKBA ကၠိဘျုးတၢ်မၤဒီး DKBA ကၠီၤသဲး တၢ်ကရၢကရိကိးဖုဒဲး ပကဘၣ်ဖီၣ်တကိးစု တၢ်ကနၣ်မ့ၢ်ထံနီၤ တၢ်ကရၢကရိကိးဖုဒဲးဖီၣ်တကိးစု မ့ၢ်လီၤန့ၣ် တၢ်ကရၢကရိလၢမၤစၢၤတၢ်ကိးဖု တၢ်ကရၢကရိဒီးလၢဒီပုၢ်ဝဲၢ်ကီၢ်ပူၤကီၢ်ချၢကိးဖုဒဲး ဒီးမ့ၢ်လီၤန့ၣ် မၤစၢၤတၢ်ပရဟိတသဲးကိးဖုဒဲး ပကဘၣ်ဖီၣ်တကိးစု ဒီးမ့ၢ်လီၤန့ၣ် မ့ၢ်ဝဲဒၣ်ဒီးလၢကမျၢၢ်ကိးဂၤဒဲးဖီၣ်တကိးစု ပှၤကမျၢၢ်ခဲလၢာ်ခဲဆ့ ပမ့ၢ်ဖီၣ်တကိးစုန့ၣ်ဒီး ပှၤသုးဖိသုး ပှၤသုးဒီးကမျၢၢ်ကမျၢၢ်ဒီးသုး ပဖီၣ်တကိးစုမ့ၢ်ဝံၤန့ၣ် ခိၣ်နၢ်န့ၣ် ဒ်သိးပှၤထံဂၤပှၤကီၢ်ဂၤဝဲဒၣ်န့ၣ် ပှၤဖီၣ်တကိးစုခဲလၢာ် 4 နံၣ်တဘျီ ပှၤထၢထီၣ်ခိၣ်နၢ် ကဲဒ်သိးဝဲဒၣ်န့ၣ် ပတထၢခိၣ်နၢ်ဒ်သိး ပကအဲၣ်ဒိးတဲတမ့ၢ်လၢ ပသူၣ်ဟ့သးဟ့ဆွ့မီၤ, ပသူၣ်ဟ့သးဟ့ပူၤစးမံၣ် တမ့ၢ်ဘၣ်နီၤ. ယအဲၣ်ဒိးတဲဝဲဒၣ်န့ၣ်လၢ ပဖုစးမံၣ်န့ၣ်နီၤ, ပဖုစးမံၣ်ပကလဲၤနီၤ 2021 လါဘ့ၣ် လါ 11 ဘ့ၣ်န့ၣ် မ့ၢ်ဝဲဒၣ်လၢ 8 သီနီၤ. အဃိန့ၣ် ပကလဲၤဝဲဒၣ်သုးက့နွံဘ့ၣ်ဒီး တမ့ၢ်လၢမူကီးယကီးတၢ်ကရၢကရိန့ၣ် တသ့ဘၣ်. ဘၣ်လဲၤဝဲတၢ ခံ သၢ လွံၢ် ယဲၢ် ဃု နွံ သုးက့နွံဘ့ၣ်ခဲလၢာ် တၢ်ကရၢကရိကိးဖုဒီး ကမျၢၢ်ကိးဂၤဒဲး ကဘၣ်ဖီၣ်တကိးစုမ့ၢ်ဝံၤန့ၣ် ခိၣ်နၢ်လၢမၤတၢ်တဂ့ၤတဝါန့ၣ် ပကဘၣ်တဲဖျါမ့ၢ်ဘူၣ် တဲမ့ၢ်ဘူၣ်. တမ့ၢ်လၢပတဲဖျါန့ၣ် တမ့ၢ်လၢ ပအဲၣ်ဒိးယၤတဂၤ ယအီၣ်ဟုၣ်တၢ်ပာ်လီၤဒိ ယၤတဂၤ ယအီၣ်ဟုၣ်တၢ် ယမိၢ်တီၢ်ယၤ ယမိၢ်အ့န့ယၤလၢခံန့ၣ် ယတမၤလၢၤဘၣ်. ယမိၢ်မ့ၢ်အ့န့ယၤန့ၣ် ယကမၤန့ၣ် ယမိၢ်မ့ၢ်တီၢ်ယၤ ယတမၤ. ပတဲခိၣ်နၢ်တမ့ၢ်လၢပသူၣ်ဟ့သးဟ့ ပသူၣ်ဆါသးဆါတမ့ၢ်ဘၣ်. ပတဲမၤလီၤဖးတၢ်ကရၢကရိဘၣ်. ဘၣ်နီၢ်နီၢ် ဆိကမိၣ်ဝဲဒၣ်လၢ ပတဲခိၣ်နၢ်န့ၣ် ပတဲလၢပတဲဆူးတဲဆါ တမ့ၢ်ပတဲဆူးတဲဆါဘၣ်နီၤ. ကနၣ်အီၣ်နီၤခဲဖး ဝဲဒၣ်ပဟဲတဲအါန့ၣ် ပတဲအါန့ၣ် တၢ်လီၤမ့ၢ်လၢ တၢ်လီၤတံၢ်လီၤဆဲး မ့ၢ်ဒၣ်ဒီးအထီၣ်အထါ အိၣ်ကန့ၣ် ပဟဲတဲပၠးကမျၢၢ် မ့ၢ်လီၤန့ၣ် ယအဲၣ်ဒိးတဲပကလဲၤလၢ ဝဲဒၣ်လၢခိၣ်နၢ် ပကယူးယီၣ်ခိၣ်နၢ်န့ၣ် နသုးရ့ၣ်မတၤဒ်လဲၣ်. ယကကိးဖျါန့ၢ်နသု, ယကကိးဖျါန့ၢ်နသုမ့ၢ်ဝံၤန့ၣ် ကမျၢၢ်န့ၣ် အီၣ်နီၤခဲဖး, ကမျၢၢ်န့ၣ် ဆိကမိၣ်ခိၣ်နၢ်ဂၤမ့ၢ်ဧါတမ့ၢ်ဧါ, ခိၣ်နၢ်သုးဒ့ဝဲမ့ၢ်ဧါ မ့ၢ်ဧါ သုးက့ဝဲမ့ၢ်ဧါတမ့ၢ်ဧါန့ၣ် နသုကနၣ်နီၤ. ဝဲဒၣ်ဒ်သိးဖုစးမံၣ်န့ၣ်နီၤ, ဒ်သိးဖုစးမံၣ်ဟီန့ၣ် ပကတဲဘၣ်ယၤ အဝဲသးပှၢ်လံ အဝဲသးပှၢ်န့ၣ် ပကဘၣ်ဟ့ၣ်ဒုးအိၣ်ဘှံးအီၤ, ပှၤသးပှၢ်န့ၣ် ပကဘၣ်ဟ့ၣ်ဒုးအိၣ်ဘှံးအီၤ, တမ့ၢ်လၢ ပသူၣ်ဟ့သးဆါ ပသူၣ်ထီၣ်သးထီၣ် တမ့ၢ်ဘၣ်နီၤ, ပကဘၣ်ဟ့ၣ်ဒုးအိၣ်ဘှံးအီၤ, ဘၣ်မနုၤလဲၣ် အသးပှၢ်လံ, အဘၣ်ကြၢးဝဲလၢဘၣ်မၤဘူၣ်မၤဘါတၢ်အခါလံ. မ့မ့ၢ်ပကတဲအီၤလၢ မ့မ့ၢ်လၢဗုဒ္ဓဘာသာန့ၣ် အဝဲသးပှၢ်လံ ကဘၣ်ဆ့ၣ်နီၤထီ ကဘၣ်ဆ့ၣ်နီၤအထိးတယါဝဲ ကဘၣ်မၤတၢ်ဂ့ၤတၢ်ဝါ, ပကဘၣ်ဟ့ၣ်ဒုးအိၣ်ဘှံးအီၤလၢအလီၢ်ဂ့ၤဂ့ၤဝါဝါ, ပကဘၣ်ကွၢ်ထွဲအီၤ အဝဲန့ၣ်တထံၣ်, မ့ၢ်ဘၣ်ဆၣ်လၢပဒီပုၢ်ဝဲၢ်လၢဘျၢထံအီၤန့ၣ် ပကဘၣ်ဆိၣ်ဂ့ၤဆိၣ်ဝါ ပကဘၣ်ကွၢ်ထွဲအီၤ အတၢ်အိၣ်ဆူၣ်အိၣ်ချ့ ပကဘၣ်ဆိၣ်ဂ့ၤဆိၣ်ဝါ ပကဘၣ်ပာ်န့ၢ်အလီၢ်တထံၣ် မ့မ့ၢ်လၢ ဝဲဒၣ်လၢဘျၢထံတၢ်ကတိၤ အဝဲ ယတဲပၠးန့ၣ်မ့ၢ်နီၤ, တမ့ၢ်ယသူၣ်ဟ့သးဆါခိၣ်နၢ်ယတဲန့ၣ်နီၤ, ဒ်သိးဖုစးမံၣ်န့ၣ် ပကပာ်ဒုးအိၣ်ဘှံးဝံၤ ပကဟ့ၣ်ဒုးထီၣ်အခိၣ်နၢ်လၢအသီ, ပကထီတလဲဝဲ ခိၣ်နၢ်လၢအသီ, ခိၣ်နၢ်န့ၣ် မတဂၤမတဂၤလဲၣ်န့ၣ် ကွၢ်ဒၣ်လၢကမျၢၢ်ယွ့ထီၣ် တၢ်ကရၢကရိအဖု သုးက့ကိးဘ့ၣ်ဒဲးအယွ့ထီၣ် မ့ၢ်ဧါ. တမ့ၢ်လၢယၤတဂၤ မ့ၢ်ဘၣ် ယဟဲတဲပၠးဆိဒ်သိး ယသ့ၣ်ညါခိၣ်နၢ်လၢအတလဲၤ NCA ဘၣ်, ခိၣ်နၢ်လၢတမၤဒုၣ်ဒါတၢ်မၤဘၣ်, အမၤဝဲဒၣ်တၢ်မ့ၢ်တၢ်တီတဖၣ် ယကိးပၠးနသု မ့ၢ်ဧါတမ့ၢ်ဧါ သုဃုလ့လၢအဂ့ၢ်အကျိၤနီၤ. ယကဲဝဲဒၣ်လၢယအိၣ်တဆိၣ်ဂၤတသီခံသီန့ၣ် ဝဲဒၣ် ဝဲဟဲသၢတၢ်ကစီၣ် ဝဲဟဲသၢတၢ်တဒ့န့ၣ်နီၤ, အိၣ်ဒီဒူၣ်န့ၣ် ဝဲဟဲသၢတၢ်ကစီၣ်နီၤ, မုၢ်တနံၤန့ၣ် ဝဲကဖျါဒီဒူၣ်န့ၣ်, ယဲဒၣ်န့ၣ် ယတဲထီဘိလီၤ, ဒ်သိးဝဲဒၣ်ယဟဲတဲဒၣ်န့ၣ် ယတဲန့ၢ်ကမျၢၢ်ဂီၢ်, ပှၤဟံးကမျၢၢ်ဟီၣ်ခိၣ်က့ ပှၤဟံးဟီၣ်ခိၣ်က့, ပှၤမၤသံကမျၢၢ်တဂၤ ပှၤမၤသံယၤယဲလီၤ, ပှၤမၤသံယပှၤသုးဖိတဂၤ ပှၤမၤသံယၤယဲလီၤ, ပှၤဒီၣ်တဲာ်ယသုးဖိစုတခီဒီး ပှၤဒီၣ်တဲာ်ယစုတခီယဲလီၤ, ယဒိသူၣ်ဒိသးယဲန့ၣ် ယဆၢထၢၣ်တဲလီၤတၢ်, ယဆၢထၢၣ်ဂုာ်ကျဲးစၢး, အိၣ်တပီၢ်ဒီးယမၤစၢၤတပီၢ်, အိၣ် 10 ယမၤစၢၤ 10, ဟဲလၢကလီကလးသ့ၣ် မ့ၢ်ဟဲဒီးယမၤ, မ့ၢ်တဟဲဝဲယတမၤဘၣ်, ယတဃ့ဆူၣ်ဃ့ကၠီဘၣ်. အဃိမ့ၢ်န့ၣ်န့ၣ် ကမျၢၢ်ဘၣ်နီၢ်နီၢ် ကဆိကမိၣ်လၢယလီၤမၢ်အီၣ်လံအီလီၤက့ဒ်တမ့ၢ်ဘၣ်နီၤ. ပကလဲၤတၢ်ကစီၣ်နီၤ, ယလဲၤတၢ်ကစီၣ်လံမ့ၢ်နီၤ, ယအဲၣ်ဒိးတဲပၠးဒိသူၣ်ဒိသး, ယသူၣ်ယသးယပာ်ဖျါထီၣ်. အဃိန့ၣ် ယအဲၣ်ဒိးတဲ သုးက့ဃုနီၤ, 2020 သုးက့ဃု ဆဲးတလါပဲ 18 သီ, အဝဲဒၣ်ယနၢ်ဟူဝဲဒၣ်လၢ ဆဲးတလါပဲ 17 သီန့ၣ် ပှၤကယွ့ထီၣ်ခိၣ်နၢ်သုးက့ဃုန့ၣ်နီၤ. အဃိန့ၣ် ဖဲယကိၢ်သးလၢပကယွ့ခိၣ်နၢ်ကကမၣ်, တၢ်လၢပမၤန့ၣ်မံၤတမံၤန့ၣ် အဝဲမ့ၢ်ကမၣ်န့ၢ်ဝဲန့ၣ်ယါ မုၢ်တနံၤန့ၣ် ပဘၣ်က့ၤတူၢ်ဘၣ်နးလၢပကစၢ်လီၤမး, မ့ၢ်ဧါ. ပအဲၣ်ဒိးပှၤတဂၤဟဲဃ့လိၣ်ဆိယစ့, ပဟ့ၣ်လီၤကမၣ်ဆိအစ့, ပတူၢ်အီၣ်ပနာ်အီၣ်, ပဟ့ၣ်လီၤဘၣ်ကမၣ်ဆိအစ့, ကဲပဟ့ၣ်လီၤဝံၤလံ, ပဟ့ၣ်လီၤဝံၤလီၤ မုၢ်တနံၤန့ၣ် အဝဲလံၣ်အီၣ်ဘၣ် ပဘၣ်တူၢ်လီၤ, ပှၤတတူၢ်စၢၤဝဲဘၣ်. အဃိမ့ၢ်န့ၣ် ပတ့ၢ်အီၣ်ခိၣ်နၢ်မ့ၢ်ကမၣ်န့ၢ်ဝဲတဂၤန့ၣ်ယါ ပမၤအီၣ်ထံကီၢ်န့ၣ် တၢ်တဘျ့န့ၣ်ယံာ်, မ့ၢ်အဃိမ့ၢ်န့ၣ် ပခိၣ်ပနၢ်လၢ ဒ်သိး ပသုးခိၣ်လၢအဂ့ၤဘၣ်န့ၣ် သံတလၢဝံၤန့ၣ် နကွၢ်အိၣ်တ့ၢ်လီၢ်ခံဒ်သိး ပသုးခိၣ်စီၤဘၣ်အူကၠံသံတလၢဝံၤ လၢခံပခိၣ်နၢ်ထီၣ်အံၤတဂ့ၤတဝါ အိၣ်တနီၤ, မၤတၢ်ဒုၣ်ဒါတၢ်မၤအိၣ်တနီၤန့ၣ် ပဝဲဒၣ်န့ၣ် ပမၤဝဲတၢ်ပၢၢ်ဆၢယံာ်. ကဲပဖုဘိၣ်မၠၣ်, ပဖုဘိၣ်မၠၣ်ဒီးသံတလၢဝံၤ ဖုဘိၣ်မၠၣ်ဒီးပာ်တီၢ်ဝဲ, ပဖုဘိၣ်မၠၣ်ပာ်တီၢ်ဝဲဟီလီၤ ပမၤဒီးတၢ်ပၢၢ်ဆၢယံာ်. အခါန့ၣ် ပဖုနၤဒါ သုးခိၣ်ကၠီၤသဲၣ် သုးခိၣ်ဖုပူၤဘ့ၣ် သုးခိၣ်ဒ်သိးလၢ ဖုဘီ ပှၤလွံၢ်လီၤန့ၣ် ဆၢထၢၣ်တၢ်မ့ၢ်တၢ်တီလံ ဝဲဒၣ်ဒီးလၢဖိဒံဖိသၣ်ဒီးလူၤအဲၣ်ဆၢကမျၢၢ်ဒီးဆီၣ်ထွဲအခါန့ၣ် ပခိၣ်ပနၢ်အိၣ်လံ ပမ့ၢ်တလူၤပိာ်ထွဲပခိၣ်ပနၢ်လၢၤဘၣ်န့ၣ် မ့ၢ်ဝဲပကထုးငါငီၤ မ့ၢ်ဝဲပအီပီမးနီၤ. အဝဲန့ၣ်ခိၣ်နၢ်ဂ့ၤအဃိမ့ၢ်န့ၣ် ပကဘၣ်လူၤပၠးခိၣ်နၢ်ဂ့ၤ ဒ်သိးသုးက့ဃုသ့ၣ် ပကဘၣ်လူၤထွဲအီၤ ဒ်သိးသုးက့ယဲၢ်ခိၣ်နၢ် ဒ်သိးသုးခိၣ်ဖုဘီ အဃိမ့ၢ်န့ၣ် ပကဘၣ်မၤတၢ်တဲာ်တဲာ်ဖျုဖျု လၢနသုလဲၤမၤတၢ်မုာ်တၢ်ခုၣ်န့ၣ် ပယီၤဟဲအါထီၣ်ပှဲၤဂၤလဲၣ်. လၢနသုလဲၤမၤတၢ်သးကညီၤ နသုလဲၤမၤဝဲဒၣ်တၢ်မုာ်တၢ်ခုၣ် ခုၣ်ခုၣ်ယုၢ်ယုၢ် နသုပယီၤဟဲအါထီၣ်ပှဲၤဂၤလဲၣ်. နသုဟီၣ်ခိၣ်လၢပှဲၤခံလဲၣ်. နသုကမျၢၢ်မဲာ်ထံဘၣ်လၢပှဲၤတိၢ်လဲၣ်. နသုကမျၢၢ်ဘၣ်ဟီၣ်ကိးဖးပှဲၤဂၤလဲၣ်. နသုကမျၢၢ်ဟီၣ်ခိၣ်ဘၣ်လၢပှဲၤခံလဲၣ်. နသုကမျၢၢ်သုသ့ၣ်သုဝၣ်န့ၣ် အလၢာ်ဆံးအါလဲၣ်. ပယီၤစခါဟဲအါဆံးအါလဲၣ်. ကဲ ပဖုဘီဆၢထၢၣ်ဝဲဒၣ်တဲာ်တဲာ်ဖျုးဖျုးတနံၣ်မးတပှဲၤဒံးဘၣ်. သုးက့ယဲၢ်ခးပယီၤတနံၣ်မးတပှဲၤဒံးဘၣ်. ပယီၤစခါလၢာ်ပှဲၤဖျၢၣ်လဲၣ်. ပယီၤသံပှဲၤကယၤလဲၣ်. အဝဲန့ၣ်ပယီၤကျိပှဲၤခိၣ်လဲၣ်. သုးက့ယဲၢ်တၢ်ပၢလီၤသး န့ၢ်အါထီၣ်ဟီၣ်ခိၣ်လီၢ်ပှဲၤခံလဲၣ်. နသုဘၣ်က့ၤဆိကမိၣ်ကဲန့ၣ်ဒံး. ဒီပုၢ်ဝဲၢ် ပဘၣ်က့ၤကွၢ်လိကွၢ်ဒိန့ၣ် ဒ်သိးပခိၣ်ပနၢ်ဒ်သိးဖုဘီန့ၣ် ယဲဒၣ်ယကိးလၢဖုဘီလီၤနီၤ တကိးမံၤတတၢဘၣ်. ပဘၣ်ကွၢ်လိကွၢ်ဒိန့ၣ် ပခိၣ်ပနၢ် ဒ်သိးနကွၢ်ဒ်သိးလၢ ယကဟ့ၣ်လီၤဒိဒီးဒ်သိး ရခိုင်, ရခိုင်န့ၣ် လၢညါန့ၣ် အတၢ်ကရၢကရိအဖုအါ, အဖုအါန့ၣ် တၢ်နၢ်ပၢၢ်ဒ်သိး တထံၣ်လီၤကျိၤသး အသ့ၣ်မၤန့ၣ် မၤတၢ်ပၢၢ်ဆၢယံၤ, အခါလီၤစးလၢ ဝဲဒၣ်ထိးမၠၣ်န့ၣ် ဟဲက့ၤဖီၣ်ထီၣ်ထံအီၤန့ၣ် မၤဝဲဒၣ်တဲာ်တဲာ်ဖျုးဖျုး, အတမၤဝဲဒၣ်လၢ ဒီပုၢ်ဝဲၢ်ဟဲလၢယအိၣ်ကဲန့ၣ် နအီၣ်နစဲး ယအီၣ်စဲးကဲန့ၣ် တမ့ၢ်ဘၣ်နီၤ. အဝဲ ထိးမၠၣ်န့ၣ် မၤတဲာ်တဲာ်ဖျုးဖျုး, တလဲၤမၤလၢတၢ်သးကညီၤဘၣ်. နမ့ၢ်ဟဲခးယၤ ယခးနၤလီၤ. ဆံးဆံးလီၤ. နဘူၣ်ယၤ ယဘူၣ်နၤလီၤ. နကျိအိၣ် ယကျိအိၣ်လီၤ. အဝဲမၤဝဲဒၣ်ကဲန့ၣ် အခိၣ်ဃိန့ၣ် ပယီၤန့ၣ် သုးခိၣ်ထိးမၠၣ်န့ၣ် အဝဲမၤအါထီၣ်ဝဲအဃိန့ၣ် အတၢ်ကရၢကရိအါထီၣ် ကမျၢၢ်ဒီးအဲၣ်ထီၣ် အခါန့ၣ် နကွၢ်ဝဲတၢ်မၤဒီးထီၣ်ခးဖှဲးတအိၣ်ဘၣ် ရခိုင်, မ့ၢ်ဝံၤလီၤ ပယီၤလဲၤမၤဘူးအီၤတဘူၣ်ဘၣ်. ပယီၤလဲၤခးအီၤလၢညါဒ်ဧါ, ပယီၤခးဝဲခးပယီၤအံၤလီၤ. ကမျၢၢ်သံသံဒၣ်ဝဲ ဝဲခး, ဝဲမၤဒူဒူတဲာ်တဲာ်ဖျုးဖျုးအဃိန့ၣ် ပယီၤပျံၤဘၣ်အီၤ ပယီၤမၤတသ့လၢၤဘၣ်. အံၤလၢဝဲဒၣ်လၢပကမျၢၢ်တခီ လၢပသုးက့ယဲၢ်န့ၣ်ကွၢ်, အခါန့ၣ် သုးက့ယဲၢ်ပယီၤပျံၤဘၣ်ဒီဒူၣ်လံ, ဟဲခး, ဖုဘီမၤဝဲဒ်ဧါ ဆံးဆံးလီၤ. မ့ၢ်ဧါ, အဃိန့ၣ် တမ့ၢ်လၢခးဝဲကညီဖှဲးမးတမ့ၢ်ဒီး ယိၤခးစၢၤဝဲအံၤဒီး မ့ၢ်ဧါ တမ့ၢ်သုတသ့ၣ်ညါဘၣ် ခးဝဲန့ၣ် တမ့ၢ်ဝဲခး တမ့ၢ်ဝဲခးဝဲ လၢကျိချံတမံၤတမ့ၢ်ဘၣ် ဝဲခးမျိုးမျိုး မ့ၢ်ဧါ ထံဂၤကီၢ်ဂၤဟဲခးစၢၤဝဲအံၤသးလီၤ. မ့ၢ်ဝံၤလီၤဒီး ထံကီၢ်အါဘ့ၣ်ဆီၣ်တနံၤအီၤ ဒ်သိးယခဲခးလၢညါန့ၣ်မး ပယီၤလဲၤခးယခဲန့ၣ်မး မ့ၢ်ဝဲတဆီၣ်တနံၤပယီၤဘၣ် ပယီၤယခဲခးဝဲဒ်ဧါ ဝဲဒၣ်ပခးလၢညါသ့ၣ်ယဲန့ၣ်မ့ၢ်ဧါ. အခါအံၤဒီး နကွၢ်မး ပဘၣ်ကွၢ်လိတၢ်ဒိတၢ်တဲာ်ယါ ခိၣ်နၢ် မ့ၢ်ဒ်သိးထိးမၠၣ်န့ၣ်န့ၣ် ပမ့ၢ်တဲတၢ်တဲလၢာ် ပမ့ၢ်ပာ်ဒ်သိး ကစၢ်ယ့ၣ်ၡူးခရံာ်တပၤန့ၣ် ကစၢ်ယ့ၣ်ၡူးခရံာ်လီၤ. ပမ့ၢ်ကွၢ်လၢဗုဒ္ဓဘာသာ မ့ၢ်ဝဲဒၣ်ဖယါတပၤအံၤလီၤ. မ့ၢ်ဧါ, အဝဲပုဂ္ဂိုလ်ထူပုဂ္ဂိုလ်မြတ် ပမ့ၢ်ကိးလၢပယီၤန့ၣ် အဝဲဒၣ်ဒ်သိးပဖု ဖုဘီကၠီၤဟဲ ပဝဲဒၣ်ပပာ်ဒ်သိးဖယါတပၤအံၤလီၤ. ပပာ်ဒ်သိးကစၢ်ကျီတပၤအံၤလီၤ. ပမ့ၢ်ကွၢ်လၢ ခရံာ်စၢ်ဃီဒီး ပပာ်ဝဲဒၣ်လၢ အဝဲဒၣ် ကစၢ်ယ့ၣ်ၡူးခရံာ်တဂၤအံၤလီၤ တပၤအံၤလီၤ. ပမ့ၢ်ကွၢ်ဒီးလၢ ဝဲကၠီၤဒုဒီး ပယီၤကိးဝဲဒၣ် သူတော်ကောင်း နၢ်ကီနၢ်မြတ်အံၤလီၤ. ပမ့ၢ်ကွၢ်ယဲန့ၣ်မးနီၤ ဘၣ်မနုၤလၢဝဲဆၢထၢၣ်တၢ်မ့ၢ်တၢ်တီဆၢန့ၣ်လၢကမျၢၢ်ဂီၢ် ဝဲမၤတၢ် အဃိမ့ၢ်န့ၣ် ယဲဒၣ်ယပာ်လုၢ်ပာ်ပှ့ၤ ယတဲလီၤအဒိအတဲာ်တၢ်လီၤ. ယၤတဂၤတၢ်ထံၣ် ယၤတဂၤတၢ်ဘၣ်သး ယၤတဂၤတၢ်တူၢ်ဘၣ် ယၤတဂၤတၢ်ပာ်ဖျါထီၣ် ယသူၣ်အိၣ်သးအိၣ်ယတဲ တမ့ၢ်ယအိၣ်ဃူလၢဖုဘီအိၣ် ယအဲၣ်ဘၣ်ဖုဘီတမ့ၢ်ဧါ. ဖုဘီမးယတကတိၤဘၣ်ဒီးနီတဘျီဘၣ်. ဘၣ်နီၢ်နီၢ်အီၣ်မ့ၢ်လဲၤတကတိၤဘၣ်ဒီးဖုဘီ ယဘၣ်လၢယဘၣ်မနုၤယတကတိၤလီၤ. အသ့ၣ်သးပှၢ်အသ့ၣ်တၢ်မ့ၢ်တၢ်မၤအါန့ၣ် ပဘၣ်နၢ်ပၢၢ်န့ၣ် ပမ့ၢ်တဲဘၣ်အပျဲၢ်န့ၣ် ဘၣ်ပသူၣ်မုာ်သးမုာ်လီၤ. မ့ၢ်ဘျီန့ၣ် ပမ့ၢ်တဲဘၣ်တၢ်ပဒူန့ၣ် တၢ်ဂီၤတၢ်ဖီၣ် ယတမၤဘၣ်ဒၣ်ယဲန့ၣ် ယတဒိဘၣ် တဲန့ၣ် ယတဲဖျါကဲန့ၣ်မးနီၤ ကမျၢၢ်သ့ၣ် နၢ်ပၢၢ်န့ၣ်ယဂီၢ်နီၤ. ဘၣ်နီၢ်နီၢ်အီၣ်မ့ၢ်လဲၤတဲအါဒီးသုးခိၣ်နဒါ အီၣ်မ့ၢ်နီၢ်နီၢ်အီၣ်မ့ၢ်လဲၤတဲအါဒီးဖုကၠီၤသ့ၣ် နတဲအါဒီးခိၣ်နၢ်မးနမၤသ့တမ့ၢ်ဘၣ် နသ့လံမးနဖီၣ်ထံကီၢ်သ့တမ့ၢ်ဘၣ် တမ့ၢ်လၢယပာ်ဒိၣ် ယပာ်ဆံးခိၣ်နၢ်တမ့ၢ်ဘၣ်နီၤ. နသု ယအဲၣ်ဒိးတဲလၢမ့ၢ်ယတဲဆါဝဲနီတဂၤဘၣ် ယတဲလီၤယကစၢ်သး နသုသ့လံ ယသ့လံမး ယမၤတၢ်ပၢၢ်ဆၢသ့တမ့ၢ်ဘၣ်. ယမ့ၢ်တဲအါဒီးခိၣ်နၢ်မး ယမၤတၢ်ပၢၢ်ဆၢတန့ၢ်အီၤ. အဝဲဖုဘီသ့ၣ် သုးခိၣ်နဒါတဲဝဲမ့ၢ်ဧါ တလိၣ်ကနၣ်ခိၣ်နၢ်ကလုၢ်ဘၣ် တၢ်မၤအိၣ်န့ၣ်မၤ တၢ်လဲၤအိၣ်န့ၣ်လဲၤ တၢ်မ့ၢ်ဟီန့ၣ် မုၢ်တနံၤန့ၣ် ပကဘၣ်တဲသကိးအါဒီးခိၣ်နၢ် အဃိမ့ၢ်န့ၣ် ပတၢ် ပတတဲအါဒၣ်ခိၣ်နၢ်ကိးတဲာ်ဘၣ်ဒၣ်န့ၣ် အပျဲၢ်အဘီၣ်လၢအိၣ်ခီၣ်ထံးန့ၣ် ပလူၤတဲသကိးအါဒၣ်လီၤ ပလူၤမၤတၢ်လီၤ. တမ့ၢ်ယတဲဆါတၢ်ကရၢကရိနီတဖုဘၣ် တၢ်ကရၢကရိတဖုဖုန့ၣ် ပကဘၣ်ဖီၣ်သကိးစုကန့ၣ်လီၤ. ဒ်သိးလၢယအဲၣ်ဒိးတဲဝဲဒၣ်လၢ ယပာ် ယတဲပၠးအဒိန့ၣ်နီၤ ပတလဲၤသုးက့ဃုခိၣ်နၢ်တၢ်ဂ့ၢ်တၢ်ကျိၤန့ၣ်ဘၣ်န့ၣ် ပကတ့ဖျါခိၣ်နၢ်တၢ်ဂ့ၢ်တၢ်ကျိၤဘၣ်န့ၣ် ပကယွ့ခိၣ်နၢ်န့ၣ် ခဲမုၢ်ဂီၤ ယကိၢ်သးကကမၣ် မ့ၢ်ယွ့န့ၣ် ကမၣ်ဘၣ်လၢ်တဂ့ၤ. ယဟဲပာ်ဖျါန့ၣ်သုခိၣ်နၢ်တဖၣ်အံၤန့ၣ် ပှၤနွံဂၤန့ၣ်နီၤ ပှၤဃု ပှၤယဲၢ်ဂၤန့ၣ် သုကဘၣ်ယွ့ထီၣ်တဂၤ ယမၢလၢတၢ်ကရၢကရိကိးဖုယွ့ထီၣ်တဂၤ, တၢ်ကရၢကရိကမျၢၢ်ကိးဒဲးယွ့ထီၣ်တဂၤ, ယွ့တကိးခိၣ်နၢ်တဖၣ်န့ၣ်နီၤ, တၢ်လၢသုးက့ဃုန့ၣ်နီၤ ပတလဲၤသုးက့အီၤ ယအဲၣ်ဒိးတဲပၠးသုကမျၢၢ်ယဲန့ၣ်ကိးဒံကိးဒဲးနီၤ, ကဲ အိၣ်ဆူၣ်လၢကီ အိၣ်ဆူၣ်လၢစဲး မ့ၢ်အိၣ်ဆူၣ် မင်္ဂလာပါ အကို နေကောင်းလားပါပြီ အဃိမ့ၢ်န့ၣ် ပကလဲၤဝဲဒၣ်လၢပကတ့ဖျါခိၣ်နၢ်အမံၤအသၣ်ခါန့ၣ် နသုအခါဒီးဘၣ်လၢ 20 17 သီနီၤ 2021 လါ 11 ဘ့ၣ်န့ၣ် ပှၤကယွ့ဝဲခိၣ်နၢ်နီၤ ပှၤကယွ့ဝဲခိၣ်နၢ်သုးက့ဃုအဃိမ့ၢ်န့ၣ် ဝဲကလဲၤဝဲတဆီတဆီ အဃိန့ၣ် ပှၤကလဲၤတဆီဆီဒ်သိး ယွ့ခိၣ်နၢ်တကဘၣ်ဘၣ်န့ၣ် ပထၢပမ့ၢ်ဘၣ်ဆဲး ပမ့ၢ်တဲပာ်သူၣ်ပာ်သး မ့မ့ၢ်ပမိၢ်ပပၢ်သ့ၣ် ပဘၣ်သးလၢမိၢ်ပၢ်အဂ့ၤလီၤမ့ၢ်ဧါ. ပမိၢ်ပၢ် ပအဲၣ်ဒိးပမိၢ်ပၢ်မ့ၢ်အီသံးဒိဖဲ ပကဲပဖိတဂၤ ပှၤမ့ၢ်တဲဆါပမိၢ်ပၢ် ဘၣ်ပသးတမုာ်ဘၣ်, ဘၣ်ပှၤတမုာ်ဘၣ်. မ့ၢ်ဧါ. အဃိမ့ၢ်န့ၣ် ပဘၣ်သးလၢခိၣ်မိၢ်ပၢ်ဂ့ၤလီၤ. ယပာ် ကဲန့ၣ်ယၤတဂၤမး ယပာ်အီသံး ပှၤတဲယကနၣ်တမုာ်ဘၣ် မ့ၢ်ဧါ. အံၤ ကဲလၢခိၣ်နၢ်တဂၤ ပှၤမ့ၢ်မၤလၢထံကီၢ်ဒီးကပှၤကလုာ်အဂီၢ်န့ၣ် အဝဲဘၣ်ဒိပပှၤကလုာ် ဒ်သိးတဘၣ်ဒိပပှၤကလုာ်ဘၣ်, ဒ်သိးလၢကအဲၣ်ဆၢပပှၤကလုာ် လၢမ့ၢ်တၢ်မ့ၢ်တၢ်တီန့ၣ် ပကတဲလီၤ. ယဟ့ၣ်လီၤဒိတဲာ်တၢ်လီၤ. ပမိၢ်ပပၢ်မ့ၢ်ဂ့ၤ ပှၤဝဲတဂၤန့ၣ် ပှၤဖိတဂၤမိၢ်ပၢ်ဂ့ၤဒီး ပှၤအီၣ်ပတြၢၤလၢမိၢ်ပၢ်မ့ၢ်ဧါ, မိၢ်ပၢ်ဂ့ၤလီၤ ဖိဂ့ၤဝဲယၤမ့ၢ်ဧါ, ပှၤဆိ အဃိမ့ၢ်န့ၣ် မ့ၢ်ဧါ. အခါဒီးထံကီၢ်အဃိမ့ၢ်န့ၣ် ဒ်သိး ယခဲန့ၣ် ပှၤပာ်လုၢ်ပာ်ပှ့ၤ ပှၤပာ်ဒိၣ်ပာ်ထီ ထိးမၠၣ်နဲၣ် အဝဲကဲခိၣ်နၢ်ဂ့ၤဒီး မ့ၢ်ဧါ, အဝဲကဲခိၣ်နၢ်ဂ့ၤဒီး ယခဲသ့ၣ်ဂ့ၤလီၤန့ၣ်ဧါ. အဃိမ့ၢ်န့ၣ် အခါဖုဘီသုးက့ယဲၢ် ပှၤဘၣ်နီၢ်နီၢ် ပှၤတဲဆါသုးက့ယဲၢ် ဘၣ်နီၢ်နီၢ် လဲၤမၤစၢၤသုးက့ယဲၢ် လဲၤမၤစၢၤသုးက့ယဲၢ် တၢ်ဖုဘီဆၢထၢၣ်တၢ်မ့ၢ်တၢ်တီဒီး ဖုဘီဆၢထၢၣ်တဲာ်တဲာ်ဖျုးဖျုးဒီး ပှၤမၤစၢၤဝဲ. အဃိန့ၣ် ဘၣ်နီၢ်နီၢ် ကွၢ်ဖုဘီတမုာ်ဘၣ်အိၣ်, ကွၢ်သုးက့ယဲၢ်တမုာ်ဘၣ်ယဲၢ် တမ့ၢ်ဘၣ်နီၤ. ယအဲၣ်ဒိးတဲ ဘၣ်နီၢ်နီၢ်တဲဝဲဒၣ်လၢအဲၣ်ဒိးဆံးဒၣ်မၤစၢၤသုးက့ယဲၢ်ကဲန့ၣ် တမ့ၢ်ဘၣ်နီၤ. န့ၣ်တမ့ၢ်လၢယတဲ ယအိၣ်ဃူသုးက့ယဲၢ်တမ့ၢ်ဘၣ်နီၤ. တမ့ၢ် ယအိၣ်ဃူသုးက့ယဲၢ် ယအိၣ်ကိးဂၤဒဲးလီၤ ယတဲဒၣ်န့ၣ်. အဃိမ့ၢ်န့ၣ် ထံကီၢ်ကိးဘ့ၣ်ဒဲး အိၣ်တၢ်ကရၢကရိကိးဖုဒဲး လဲၤလၢထံဂၤကီၢ်ဂၤကိးဂၤဒဲး အိၣ်လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤနီၤ. အဝဲဒၣ်ဖဲပှၤတချုးပှၤယွ့ယကီၢ်ပှဲၤဒံးဘၣ်ခါန့ၣ် ဒ်သိးယတဲဖျါသုန့ၣ် ယၤနဲၣ်န့ၣ် ဟးဆဲးလီၤအဲၣ်သးနီၤ. ယၤနဲၣ်ဟးဆဲးလီၤအဲၣ်သးန့ၣ် အဝဲယၤနဲၣ်န့ၣ် အိၣ်သုးရ့ၣ် 27 နီၤ. တၢ်လၢသုးရ့ၣ် 27 န့ၣ် တဲအါတဝံၤဘၣ်နီၤ. အကဲဝဲဒၣ်လၢတၢ်မၤနီၣ်မၤဃါတအိၣ်ဒံးဘၣ်နီၤ. အကဲဒၣ်ဆွေမော်တ့ၢ်ထီၣ်န့ၢ်အီၤဒၣ်လီၤနီၤ. တၢ်လၢသုးက့ဃုန့ၣ် သုးရ့ၣ်အိၣ်ပှဲၤဘ့ၣ်န့ၣ် ယကတဲပၠးသု, ကဲဝဲဒၣ်သုးရ့ၣ်အိၣ်ဝဲဒၣ်တၢ နီၣ်ဂံၢ် 1 တပ်မဟာ 6 တပ်ရင်း ဗိုလ်မှူး နဒါမြ ပှၤလီၤနီၤ, အိၣ်ဝဲဒၣ် KNDO လီၤနီၤ. တၢန့ၣ် အိၣ်ဝဲသုးခိၣ် အိၣ်ဝဲဒၣ် KNDO အပှၤတဖု, ခံ, ယကလဲၤဆိလၢမုၢ်နံၤမုၢ်သီဒီး 2021 လါ 11 8 သီ, သုးက့ဃု, သုးက့ဃု, တၢ, သုးရ့ၣ် 10, သုးရ့ၣ် 6 မ့ၢ်ဝဲဒၣ် KNDO ပှၤ, ခံ, သုးက့ဃု မ့ၢ်ဝဲဒၣ် သုးရ့ၣ် 16 အမံၤမ့ၢ်ဝဲဒၣ်လၢ ဗိုလ်ဆွေဝင်း, သုးရ့ၣ်ခံဘ့ၣ်လံနီၤ. သၢ, သုးရ့ၣ်သၢဘ့ၣ်န့ၣ် မ့ၢ်ဝဲဒၣ်သုးရ့ၣ် 17 မ့ၢ်ဝဲဒၣ်ဖုဖါခိး, လွံၢ်, သုးက့ဃု မ့ၢ်ဝဲဒၣ် 18, သုးရ့ၣ် 18 မ့ၢ်ဝဲဒၣ် ကိၢ်ထူနီၤ, ပသုးခိၣ် ပဖုကိၢ်ထူနီၤ, ကိၢ်ထူနီၤအမံၤ မ့ၢ်ဝံသးစူၤနီၤ, မ့ၢ်ကိးအမံၤဘျဲၣ်ဘၣ်တဘၣ်နီၤ, ဝံသးစူၤနီၤ, ယကိးသရၣ်သမါမံၤနီၤ. အဝဲဒၣ် ယဲၢ်, ယဲၢ်န့ၣ် မ့ၢ်ဝဲဒၣ် ယဲၢ်နီၤ, ယဲၢ်, သုးရ့ၣ် ယဲၢ်, သုးက့ဃု, သုးရ့ၣ် 102, သုးရ့ၣ် 102 လၢညါန့ၣ် အလီၤပှီၢ်တဝီအဟဲက့ၤ ပှၤမၤဂ့ၤထီၣ်က့ၤခါနီၤ. ဃု, သုးရ့ၣ်ဃု မ့ၢ်ဝဲဒၣ်တၢ်ဘံၣ်တၢ်ဘၢသုးနီၤ. သုးရ့ၣ်တဘ့ၣ်န့ၣ် သုးက့ဃုန့ၣ် အိၣ်ဝဲဒၣ်သုးရ့ၣ်ဃုဘ့ၣ်. တၢ်လၢသုးရ့ၣ်ဃုဘ့ၣ်န့ၣ်နီၤ မ့ၢ်ဒၣ်အခါန့ၣ် ဖဲတလၢဝဲလါမူကီးတဘ့ၣ်ခံဘ့ၣ်န့ၣ် ယၤန့ၣ် ဆွေမော်န့ၣ် မၤအါထီၣ်န့ၢ်ယၤန့ၣ် သုးရ့ၣ် 17, တၢ်လၢ 17 န့ၣ် တမ့ၢ်လၢတၢ်မၤနီၣ်မၤဃါလၢလံာ်ပူၤလဲၢ်ပူၤတအိၣ်ဒံးဘၣ်. တၢ်လၢသုးရ့ၣ်ဃုဘ့ၣ် အိၣ်ပာ်လၢညါလံၤလံၤ, အိၣ်ပာ်လၢညါပျၢၤပျၢၤနီၤ. ယအဲၣ်ဒိးတဲကမျၢၢ်ကိးဒံကိးဒဲး ကၠီမဲာ်ကၠီနါ. ကဲ, ပကလဲၤဒၣ်မ့ၢ်ဘၣ်ဆၣ်လၢ တၢ် ဒ်သိးသုးခိၣ်နၤဒါဟီဒီး အလီၢ်အလၤထီလံဝဲန့ၣ်ဟီဒီး ပတဲတသ့ဒံးဘၣ်နီၤ. ပကဘၣ်ဟံးန့ၢ်ဝဲဒၣ်လၢခါ ဘၣ်မတၤလဲၣ်တၢ် သုးခိၣ်နၤဒါလၢအလီၢ်အလၤထီလံ အဝဲအိၣ်သုးက့ဃုန့ၣ်နီၤ. မ့ၢ်မ့ၢ်န့ၣ် အဝဲကဘၣ်ဝံၤယၢ်သုးက့ဃုန့ၣ် မ့ၢ်တၢ်မ့ၢ်အီၤဒီး အလီၢ်အလၤထီလံနီၤ. ပကလဲၤလၢ ပကထီၣ်လဲၤအခိၣ်နၢ်ဖဲဒၣ် တချုးဝဲဒၣ်ဖဲတၢ်ဘၢၣ်စၢၤန့ၣ် ပကယွ့အခိၣ်နၢ်နီၤ. ကမျၢၢ်ကိးဒံကိးဒဲးနီၤ ကနၣ်မ့ၢ်ထံနီၤ. သုးက့ဃု, သုးရ့ၣ် 16, သုးခိၣ်မံၤလၢ ဗိုလ်ဆွေဝင်း, ခံနီၤ. အဝဲဒၣ်လၢတၢန့ၣ်အီၤဒီး သုးခိၣ်နၤ KNDO ပှၤ, ခံ, နီၣ်ဂံၢ်ခံနီၤ, နီၣ်ဂံၢ်ခံ သုးရ့ၣ် 16 သုးဒ့ဃု, သုးရ့ၣ် 16 မံၤလၢ ဗိုလ်ဆွေဝင်းနီၤ. သၢ, သုးက့ဃု, သုးရ့ၣ် 17 အမံၤလၢဖုဖါခိးနီၤ. ဝံသးစူၤနီၤ ယကိးအမံၤဘၣ်န့ၣ်နီၤ, မ့ၢ်လီၤတိၢ်လီၤကးမ့ၢ်အိၣ်ဒီး ဝံသးစူၤနီၤ ဖုဖါခိး. လွံၢ်, သုးရ့ၣ်ဃု သုးရ့ၣ် 16, ဝံသးစူၤကိးအါကမၣ်, သုးရ့ၣ်ဃု, သုးရ့ၣ် 18, အမံၤလၢကိၢ်ထူနီၤ, ဝဲပဖုကိၢ်ထူပတၢ်, ယဲၢ်, သုးရ့ၣ် 16, သုးဒ့ 102 ဝံသးစူၤနီၤ အဝဲဒၣ်ယဒီပုၢ်ဝဲၢ်ကိးဒံကိးဒဲးနီၤ လဲၤကွၢ်တၢ်ကစီၣ်ဘၣ်န့ၣ် သုးရ့ၣ် 102 န့ၣ် အဝဲဒၣ်ခိၣ်နၢ်မံၤန့ၣ်နီၤ ယတန့ၢ်ဘၣ်ဘၣ် ယတသ့ၣ်ညါဘၣ်နီၤ ပှၤဟဲသၢန့ၢ်ယၤတတုၤဒံးဘၣ်. အဃိမ့ၢ်န့ၣ် ဟဲသၢန့ၢ်ယၤတတုၤဘၣ်နာ်က့သ့ၣ်န့ၣ် ဒ်သိးခိၣ်နၢ်သုးရ့ၣ် 102 တဂၤ ဒီးဃု သုးက့ဃုသုးရ့ၣ် တၢ်ဘံၣ်တၢ်ဘၢသုး မ့ၢ်ဝဲဒၣ် Robert အမံၤလၢ Robert ဝံသးစူၤနီၤ ယကိးအမံၤဘၣ်န့ၣ်နီၤ တမ့ၢ်လၢယသူၣ်ဟ့သးဟ့သူၣ်ဆးသးဆး တမ့ၢ်လၢ အသူၣ်က့ၣ်သးက့ၣ် တမ့ၢ်ဘၣ်နီၤ. ယကိးအမံၤဝဲဒၣ်လၢ ယကိးဝဲဒၣ်သုးရ့ၣ် 16 ဘိၣ်ရွှေဝေ သုးရ့ၣ် 17 ဖုဖါခီ သုးရ့ၣ် 18 မ့ၢ်ဝဲဒၣ်ကိၣ်ထူ မ့ၢ်ဝဲဒၣ် 102 မ့ၢ် သုးရ့ၣ် 102 နီၤ 102 န့ၣ် ယဝဲခိၣ်နၢ်ဂၤန့ၣ် တန့ၢ်အမံၤသၣ်ဝဲ အဝဲဒၣ်ပှၤဟဲဟ့ၣ်ယၤတတုၤဒံးဘၣ်နီၤ. မ့ၢ်ဝဲဒၣ်လၢ အဝဲဒၣ်လၢ တၢ်ဘံၣ်တၢ်ဘၢသုး Robert နီၤ အကဲဝဲဒၣ် ပှၤယဲၢ်ဂၤအံၤန့ၣ်နီၤ မ့မ့ၢ်သုးက့ဃုန့ၣ်နီၤ ယအဲၣ်ဒိးတဲနီၤ မ့မ့ၢ်သုးက့ဃုန့ၣ် သုးရ့ၣ် တၢ ခံ သၢ သုးရ့ၣ် မ့ၢ်လၢတၢန့ၣ်ဟီန့ၣ် ကဲသုး ပကၠီသုးခိၣ်နၤဒါပှၤ သုးခိၣ် KNDO အဝဲကဲဒၣ်လၢအလုၢ်အလၢ်ထီလံ လၢပဖုစးမံၣ်အလီၢ်န့ၣ်နီၤ ဖုဖုစးမံၣ်န့ၣ် အသးပှၢ်လံနီၤ ဘၣ်မနုၤအသးလီၤတငဲနၤပျၢ် မ့ၢ်လၢအသးပှၢ်လံ အသးန့ၢ်ပှၢ်လီၤအဝဲ လီၤ ပကြၢးလၢဘၣ်မၤဘူၣ်မၤဘါလီၢ်လံနီၤ ပမ့ၢ်တဲဒၣ်လၢဝဲတပၤယဲန့ၣ် ပမ့ၢ်ထံၣ်အီၤဒၣ် ပထံၣ်ဝဲဒၣ်လၢအဝဲဝံထၢၣ်အီၤန့ၣ်နီၤ ဝံဝဲဒၣ်ထၢၣ်ဒ်သိး ပှၤကွၢ်ကျီၢ်ထၢၣ်ဒီး ခီၣ်ဖံးအီၤဒီး ကျီၢ်တခီပနၢ်တခီ ဒီးမ့ၢ်လီၤသီးဆ့ကမုၢ်ကပြဲး ပှၢ်မ့မ့ၢ်ဆွေမော်ဒီး မ့မ့ၢ်ပယီၤပဒုးဆ့ၣ်နီၤထံအီၤန့ၣ် အစဲးဃီၤဃီၤဆ့ၣ်နီၤထံအီၤန့ၣ် ပှၢ် နကွၢ်ထံၣ်န့ၣ် ကပြုၢ်ကပြီၤမ့ၢ်ဧါ တဲမးတသ့လၢအခီၣ်ဖံးန့ၣ် ကွၢ်မးတဘူၣ်လီၤမ့ၢ်ဧါ ဆွေမော်ဆ့ၣ်နီၤထံအီၤ မ့ၢ်ဘၣ်ဘၣ်ဆၣ်လၢပဖုစးမံၣ်ဟီဒီး ပှၤပာ်လၢ ကလဲၤထဲးခိၣ်ဆ့ၣ်နီၤဒ်သိး ပှၤပာ်ကဲဒ်သိးကျီၢ်ကစၢ်တဂၤ အဃိမ့ၢ်န့ၣ် အသ့ၣ်အမံၤဟီန့ၣ် ထိးကွံာ်အီၤ တၢ်လၢဆွေမော်ဝဲထိးကွံာ်အီၤ ဖုစးမံၣ်အမံၤဒၣ်လီၤနီၤ ပမ့ၢ်တဲတၢ်တီတီန့ၣ်နီၤ တမ့ၢ်တဲဆါဆွေမော်မ့ၢ်ဘၣ်နီၤ တၢ်လၢဖုစးမံၣ်န့ၣ် အကဲဝဲဒၣ် မတၤဒ်လဲၣ်နီၤ အကဲဝဲဒၣ် ဖံဟွးမူနီၤ ဖံဟွးမူ ဖံဟွးမူအလီၢ်န့ၣ် ပမ့ၢ်ထၢအီၤန့ၣ် ထၢထီၣ်ဝဲဒၣ် ဘိၣ်ရွှေဝေန့ၣ် ထၢထီၣ်ဖုဖါခီန့ၣ် ထၢထီၣ် သုးရ့ၣ် 16 ဘိၣ်ရွှေဝေန့ၣ် နသုထၢအီၤန့ၣ်နီၤ အဝဲသုးရ့ၣ် 18 ဖုဖါခီန့ၣ် သုထၢအီၤန့ၣ် သုးရ့ၣ် 18 န့ၣ် ကိၣ်ထူ ထုးထီၣ်န့ၣ် သုးရ့ၣ် 102 နသုဟံးန့ၢ်သ့ မ့ၢ်လီၤန့ၣ် တၢ်ဘံၣ်တၢ်ဘၢသုး Robert သုထုးအီၤန့ၣ်နီၤ အကဲဒၣ်ပသုးခိၣ်ယဲၢ်ဂၤန့ၣ်နီၤ ယဲၢ်ဂၤန့ၣ် ကဘၣ်ထုးအီၤဆိတဂၤ ဖံဟွးမူအလီၢ်န့ၣ် ကဲအိၣ်တ့ၢ်လွံၢ်ဂၤန့ၣ် ပကဘၣ်ထုး ပကဘၣ်ဆီလီၤဝဲဒၣ်အလီၢ်ဖဲ ဆွေမော်အလီၢ် တၢ်လၢဆွေမော်န့ၣ် အကဲဝဲဒၣ် ခယဲၣ်မူ ခယဲၣ်မူ ကီၢ်ဆၣ်ခိၣ်ဒီးကီၢ်ရ့ၣ်ခိၣ် ကီၢ်ဆၣ်ခိၣ်ဒီးကီၢ်ရ့ၣ်ခိၣ် ကီၢ်ရ့ၣ်ခိၣ်ဒီးကီၢ်ဆၣ်ခိၣ် အဃိန့ၣ် ယတဲန့ၣ် အဝဲလဲၤခိၣ်ခံကဒါ ပှၤခံအလီၢ်န့ၣ် ပကဘၣ်ထီလဲ တၢ်မ့ၢ်အီၤန့ၣ် ပကထီ ယဒ်သိးယနၢ်ဟူန့ၣ်ဒီး ပှၤကထီလဲဆိပဖုစးမံၣ်လီၤ ပဖုစးမံၣ်န့ၣ် ပဟ့ၣ်ဒုးအိၣ်ဘှံး မ့ၢ်လီၤပကွၢ်ထွဲတၢ်အီၣ်တၢ်အီ ပကွၢ်ထွဲဟ့ၣ်ဒုးအီၣ်လၢလီၢ်ဂ့ၤလီၢ်ဘၣ်ကစၢ်သးပှၢ်လံ တကြၢးလၢပဟ့ၣ်ဒုးမၤတၢ်မၤနီၤ မ့ၢ်ဘၣ်ပှၤသးပှၢ်လံနကမၢအီၣ်န့ၣ် ပှၤသးပှၢ်လံနကမၤန့ၣ် တကြၢးဘၣ်နီၤ နကွၢ်ဒ်သိး ပှၤထံဂုၤကီၢ်ဂၤန့ၣ်နီၤ သးမ့ၢ်ပှၢ်န့ၣ် ပှၤဟ့ၣ်ဒုးအိၣ်ဘှံးလီၢ်မုာ်မုာ်ခုၣ်ခုၣ် ပှၤကွၢ်ထွဲတၢ်အိၣ်ဆူၣ်အိၣ်ချ့နီၤ မ့ၢ်ဘၣ်ဟ့ၣ်ဒုးထီၣ်ဒုးဖိဒံဖိသၣ်လၢအသီ အဃိန့ၣ် ဝဲဒၣ်နာ်က့သ့ၣ် ပကဲထီၣ်ပပှၤကညီပၢ်န့ၣ် ပကဘၣ်ကရဲကရိဟီၣ်က့ၤ ပတၢ် ဝဲဒၣ်ပတၢ်ကရၢကရိ ပတၢ်ကရဲကရိလၢ တဖၣ်န့ၣ် ပကဘၣ်က့ၤမၤဂ့ၤထီၣ်က့ၤ ပကဘၣ်ပျ့ၢ်ဂ့ၤထီၣ်က့ၤ ပကဘၣ်ထီလဲထီၣ်က့ၤနီၤ အကဲန့ၣ်မး ပတၢ်လဲၤထီၣ်ကအိၣ်အါထီၣ်အါထီၣ် တဘျီတကဲး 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 မ့ၢ်လီၤန့ၣ် ပထီလဲပဖုစးမံၣ်နာ်က့န့ၣ် ပထီလဲခိၣ်နၢ်တဖၣ်န့ၣ် အဝဲကဘၣ်ဆီၣ်ထွဲဖိဒံဖိသၣ်လၢလဲၤထီၣ်ဝဲဒၣ်အလီၢ်ဘၣ်န့ၣ်မ့ၢ်နီၤ အဝဲဘၣ်ဆီၣ်ထွဲလိာ်သး ကစဲးကစဲးကစဲး ပကဘၣ်မၤဒ်သိးဒီး အဝဲဒၣ်မ့ၢ်တိၢ်ပ့ၤ မ့ၢ်တိၢ်ပ့ၤန့ၣ် လိၣ်လိၣ် အဝဲကယိၤအီၤန့ၣ် ပှၤကဘၣ်ဆူဒီးဆၢၣ် ပှၤဆၢဒီးဆၢၣ် ပှၤဆူဒီးဆၢၣ် ဆၢၣ်မ့ၢ်ဝံၤမး ပှၤကထုးယိၤထီၣ် အဝဲကယိၤအီၤနီၤ အဃိမ့ၢ်န့ၣ် ပအီၣ်ဘံကဲးသ့ၣ်ကဲန့ၣ်ယဲလီၤ ပကဘၣ်ကွၢ်လိယဲန့ၣ်မ့ၢ် ပဘၣ်မၤသးဒ်သိးဝဲဒၣ် မတၤဒ်လဲၣ် ပဘၣ်မၤသးဝဲဒၣ်ဒ်သိး အဃိမ့ၢ်န့ၣ် ပဘၣ်မၤသးဒ်သိးပအိၣ် ပအိၣ်န့ၣ် ဝဲအီၣ်တၢ်တဘျီကဲး ဘျီကဲး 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 အီၣ်ယံာ်ယံာ်တုၤလၢအလဲၤလီၤ ပဘၣ်ကွၢ် ပကဘၣ်မၤသးကဲန့ၣ်နီၤ အဃိမ့ၢ်န့ၣ် ပကထီလဲခိၣ်နၢ်ခါန့ၣ် ပမ့ၢ်မၤတဂၤ ယမ့ၢ်မၤတဂၤ တၢ်ကရၢကရိမ့ၢ်မၤတဖုမၤတန့ၢ်ဘၣ် သုးရ့ၣ်ကိးဘ့ၣ်ဒဲး တၢ်ကရၢကရိကိးဖုဒဲး ဒီပုၢ်ဝဲၢ်ကီၢ်ပူၤကီၢ်ချၢယိၤကီၢ်ကိးဂၤဒဲး ပဘၣ်ထီလဲ ပထီလဲန့ၣ် တမ့ၢ်လၢပမၤသုမၤဆါနီၤ နသုမ့ၢ်မၤသုပူၤစးမံၣ်သ့ၣ် နသုမ့ၢ်မၤသုပူၤစးမံၣ်သ့ၣ် နသုတန့ၢ်အီၤထံကီၢ်ဘၣ် နသုမ့ၢ်မၤသုဆွေမော်သ့ၣ် နသုတန့ၢ်အီၤထံကီၢ် နသုမ့ၢ်ဟဲမၤသုယၤသ့ၣ် ယတန့ၢ်အီၤထံကီၢ်ဘၣ် ပတဲခိၣ်နၢ်တဖၣ်န့ၣ် ပမ့ၢ်တဲလၢအၢအသီနာ်က့န့ၣ် တမ့ၢ်လၢပသူၣ်ကံၢ်သးဟ့ ပသူၣ်ဆးသးဆးတမ့ၢ်ဘၣ် အကဲဝဲဒၣ်လၢအမၤတဘၣ်ဘၣ် အကဲဝဲဒၣ်ဒ်သိးယၤတဂၤ ယအီၣ်ဟုၣ်တၢ် ယမ့ၢ်အီၣ်ဟုၣ်တၢ် ယမိၢ်ကလၤယၤ ယတကနၣ် ယမိၢ်တီၢ်ယၤ မ့ၢ်ဧါ ယကဘၣ်နီၣ်လဲၤလၢခံဒ်သိး ယတဘၣ်နီၣ်လဲၤ ယကဂုာ်ကျဲးစၢး ယတၢ်အိၣ်ဆူၣ်အိၣ်ချ့ ယဂုာ်ကျဲးစၢး ယတၢ်ဖံးတၢ်မၤ ယဂုာ်ကျဲးစၢး တၢ်ခံ မ့ၢ်ဧါ ဒ်သိးတဘၣ်နီၣ်လဲၤဘၣ် အဃိမ့ၢ်န့ၣ် ဒ်သိးဝဲဒၣ်ဒ်သိး ယတဲမူကီးန့ၣ် ဝဲဆူမီၤသ့ၣ် အဝဲပတဲအီၤ အကနၣ်ဝဲဒၣ်မ့တမုာ်ဘၣ်နာ်က့ဒီး တမ့ၢ်ပသူၣ်က့ၣ်သးအံၤဒီး အဝဲကဘၣ်မၤဂ့ၤထီၣ်အတၢ်ကရၢကရိ, အဝဲမ့ၢ်မၤဂ့ၤထီၣ်အတၢ်ဖံးတၢ်မၤ မ့ၢ်မၤဂ့ၤထီၣ်တၢ်ကရၢကရိန့ၣ် အဝဲကဲန့ၣ်မ့ၢ်ဝဲဒၣ်လၢ ပှၤလုၢ်ပှ့ၤအိၣ်မ့ၢ်ဧါ အကဲဝဲဒၣ်လၢ ပပာ်ဒိၣ်ပာ်ထီသ့ၣ် အခါအဝဲတမၤဒီး နသုထံၣ်လီၤ, ပံၤနဲၣ်ပှဲၤ ပှၤတလဲၤဘၣ် အဝဲလဲၤ, နသုထံၣ်လီၤနီၤ, ကနဲဖုကၠီၤနံၤမးတလဲၤဘၣ် အဝဲလဲၤဒံးဒံးဧါ, ဖုကၠီၤနံၤဒိၣ်န့ၢ်မး ဖုကၠီၤနံၤတလဲၤ, မ့ၢ်ဧါ. အဃိမ့ၢ်န့ၣ် ယအဲၣ်ဒိးတဲဝဲဒၣ်ယဲန့ၣ် ဘၣ်နီၢ်နီၢ်န့ၣ် မ့ၢ်ဘၣ်ဆၣ်လၢတၢ်ဒုးတၢ်ယၤအီၣ်မးလဲၤကွၢ်လိန့ၣ်ဒီး ဝဲတဲဒၣ်ဘၣ်နီၢ်နီၢ်န့ၣ် ကွၢ်လိတၢ်လံၤပၤ တၢ်လံၤပၤဒုးအါထံအီၤလၢဝ့ၢ်ပူၤ, လၢလၢတၢ်လံၤပၤကလဲၤဒုးအါလၢဝ့ၢ်ပူၤန့ၣ် အဝဲထံဆိဝဲဒၣ်အထံအကီၢ်တၢ်သဘျ့, အဝဲထံဆိဝဲအဟီၣ်ခိၣ်အဟီၣ်ကပ့ၤ, အဝဲထံဆိဝဲဒၣ်ဝံၤမး အဝဲလဲၤဝဲထံဝဲကီၢ်, အဝဲလဲၤဒုးဝဲတဘျီတစဲးတဘျီတစဲး, အဝဲဒုးတဒုးဒ်န့ၣ် အလဲၤဒုးဝဲလၢဝ့ၢ်ပူၤနာ်က့န့ၣ် အကဘၣ်လဲၤသူၣ်လီၤအပှၤဝံၤမး, ဝံၤမးအကဘၣ်ဒုးဝဲ, နဲဒၣ်ဟီန့ၣ် ကနဲနထံ ကနဲနဟီၣ်ခိၣ်ကပ့ၤ နတၢ်လီၢ်နတၢ်ကျဲမး, နထံဆိမးတန့ၢ်, နကပၢလီၤမးတသ့, နတၢ်ကရၢကရိမးနထံမးတန့ၢ်, နတၢ်ကရၢကရိလီၤပှီၢ်မး, နဟံၣ်ပူၤဒီးနကစၢ်နခွဲးပျီလီၤမးတပျီန့ၣ် နကလဲၤခွဲးတပျီလၢပှၤဟံၣ်ပူၤ နခွဲးပျီတသ့ဘၣ်. တၢ်လၢတၢ်လံၤပၤန့ၣ် အဝဲခွဲးပျီလီၤအဟံၣ်ဝံၤမး အဝဲလဲၤခွဲးပျီပှၤဟံၣ်, ပကနၢ်ပၢၢ်တၢ်တခါန့ၣ် ဘၣ်နီၢ်နီၢ်နၢ်တပၢၢ်ဝဲ အဝဲန့ၣ် ပအဲၣ်ဒိးနခွဲးပျီနဟံၣ်ဝံၤလံ နလဲၤခွဲးပျီပှၤဟံၣ် ပှၤမ့ၢ်တဲဘၣ်နဟးက့ၤဆိခံ, နဟံၣ်ပျီလံမ့ၢ်ဧါ, နခွဲးပျီမ့ၢ်န့ၢ်က့ၤဟီနတၢ်န့ၣ်, ပဘၣ်မၤသးယဲန့ၣ်, တၢ်လၢတၢ်လံၤပၤတၢ်ဒုးတၢ်ယၤအဟဲဂ့ၢ်ကျိၤကဲန့ၣ်, ဒ်သိးဖုဘီသ့ၣ်အဝဲမၤယဲန့ၣ်, တနီၤဆိခံဘၣ်လဲၤ, ဝဲန့ၣ်ဂ့ၤလီၤမး ယတဲပၠးဒီးအဒိတဲာ်နီၤ, ယအီၣ်မၢနသုထၢအီၣ်ခိၣ်နၢ်န့ၣ်, လိၣ်လိၣ်ယကမၢသုထၢအီၣ်ခိၣ်နၢ်န့ၣ်, ယအီၣ်မၢ, ယပၠးနသုဒီးအဒိတဲာ်တစဲးတမှဲး အိၣ်ဆူၣ်လၢ်စဲးကၠီ, ကနဲဒ်သိးယတဲမူကီးဒ်သိး, ဒီးပမ့ၢ်ကွၢ်ဒၣ်လၢဒ် နီၣ်ဝ့ၣ်, တၢ်လၢနီၣ်ဝ့ၣ်ကသူၣ်အီၣ်ထံကီၢ်န့ၣ် ကနဲအပှၤကလုာ်ဒီးအပှၤကလုာ်မး, အဝဲမၤသံဝံၤ, အဝဲ တဟ့ၣ်ဒုးထီၣ်ဝဲခိၣ်နၢ်ဘၣ်, ဝံၤမးလၢ ပအသ့ၣ်နီၣ်ဝ့ၣ်ကကဲး အသ့ၣ်နီၣ်ဝ့ၣ်ပှၤကလုာ် ဟ့ၣ်ဒုးထီၣ်ဝဲအခိၣ်နၢ်မး အသ့ၣ်မၤအီၣ်က့ၤတၢ်ပၢၢ်ဆၢန့ၣ် အသ့ၣ်သူၣ်အီၣ်ထံကီၢ်တၢ်သဘျ့န့ၣ်, ပဝဲပပှၤကညီတၢ်ကရၢကရိလီၤဖးတဖၣ်န့ၣ်နီၤ, တမ့ၢ်လၢ ပတဲအသ့ၣ်န့ၣ် တမ့ၢ်လၢပမၤလီၤဆါမၤသံမၤဆါတမ့ၢ်, ပတဲဝဲခိၣ်နၢ်တဖၣ်န့ၣ်, ပကထီလဲခိၣ်နၢ်တဖၣ်န့ၣ်နီၤ, ပထီလဲနာ်က့အသ့ၣ်နာ်က့န့ၣ် ပပာ်အသ့ၣ်န့ၣ်, ပတဟ့ၣ်ဒုးမၤသံမၤဆါတမ့ၢ်, ပမၤသံအီၤမးပန့ၢ်ထံကီၢ်တမ့ၢ် ပမၤသံအီၤဘၣ်မ့ၢ်န့ၢ်တၢ်သဘျ့မးတမ့ၢ်, ပမၤအီၤ ပဟ့ၣ်ဒုးအိၣ်ဘှံးအီၤ ပဟ့ၣ်ဒုးထီၣ်ဖိဒံဖိသၣ်လၢအသီ, မ့ၢ်ဧါ, ပဟ့ၣ်ဒုးထီၣ်ဖိဒံဖိသၣ်လၢအသီ ပအူစၢ်ဘျ့လီၤန့ၣ်, အဝဲပကဘၣ်ဆီၣ်ထွဲအီၤ အဂ့ၢ်အကျိၤကဘၣ်ဟဲဝဲယဲန့ၣ်မး, ဒ်သိးယတဲဒီးလၢသုးရ့ၣ်မူကီးဘၣ်န့ၣ်နီၤ ယကလဲၤလၢသုးရ့ၣ်မူကီး သုးရ့ၣ် သုးက့ဃု သုးရ့ၣ် 16 ဘိၣ်ၡ့ဝ့, သုးက့ဃု သုးရ့ၣ် 17 ဖုဖးခီ, သုးက့ဃု သုးရ့ၣ် 18 ကိၣ်ထူ, သုးရ့ၣ် 17 န့ၣ် ဖုဖးခီနီၤ, အဝဲဒၣ်လၢ သုးရ့ၣ် 18 န့ၣ် ကိၣ်ထူနီၤ, 102 န့ၣ် ယတန့ၢ်အမံၤသၣ်ဘၣ်နီၤ, ဒီးမ့ၢ်လီၤလၢ သုးက့ဃုဒီးလၢတၢ်ဘံၣ်တၢ်ဘၢသုး ပှၤယဲၢ်ဂၤန့ၣ်နီၤ နသုထၢထီၣ်သ့, ပှၤယဲၢ်ဂၤန့ၣ် အတမၤဒုၣ်ဒါတၢ်မၤဘၣ်, အတလဲၤ NCA ဘၣ်, အမၤတၢ်ဒီးကမျၢၢ်ဒ်သိးသိး အလဲၤဒ်သိးသိး အီၣ်ဒ်သိးသိး, ဒ်သိးပှၤဟဲဟ့ၣ်ယၤ ဒ်သိးပှၤတဲပၠးန့ၣ် တၢ်ကရၢကရိဟဲဟ့ၣ်ယၤအါဂၤမး, ဟဲဟ့ၣ်ယၤအါဖုမး, ဖိဒံဖိသၣ်သူၣ်ဘီၣ်သးစၢ်ကမျၢၢ်သ့ၣ်ဟဲတဲယၤအါဂၤမး, ခိၣ်နၢ်တဖၣ်န့ၣ် တဲဝဲဒၣ်ခိၣ်နၢ်ဂ့ၤဝါလီၤ တဲဝဲဒၣ်, လဲၤဒီးကမျၢၢ်ဒ်သိးအီၣ်ဒ်သိးလီၤ. တၢ်မ့ၢ်ဟီန့ၣ်နီၤ, တၢ်မ့ၢ်ဟီန့ၣ် အသ့ၣ်မၤတသ့ဘၣ်လၢညါန့ၣ်, အသ့ၣ် ပအဲၣ်ဒိးပှၤယဲၢ်ဂၤန့ၣ် သုမ့ၢ်တ့ၢ်အီၣ်မ့ၢ် နသုမ့ၢ်တ့ၢ်အီၣ်ဖဲ ပဖုစးမ့ၣ်အလီၢ်မ့ၢ်ဝံၤန့ၣ်, သုးက့ဃုပူၤန့ၣ် သုထံၣ်ဘၣ်လီၤ. အလီၢ်အလၤန့ၣ် ပယီၤဒုးဘၣ်ဒီး ကစံၣ်ဖျိးတဘျုးဂၤ, တၢ်မ့ၢ်ဟီန့ၣ် အဖဲအခါအံၤန့ၣ်နီၤ, ယနၢ်ဟူဝဲဒၣ်ဆွ့ၣ်မီၤနီၤ, ပယီၤလူၤခးဝဲဒၣ်ပှၤသုးဖိ, ပှၤကခးပယီၤ ဆွ့ၣ်မီၤတအဲၣ်ဘၣ်, အီၣ်မ့ၢ်ဟးပလဲၤသး, အခါအံၤန့ၣ် ပှၤသုးဖိ ဘၣ်န့ၣ် ဘၣ်ဟးပလဲၤသးနီၤ, နသုဆိကမိၣ်ဝဲ ဆွ့ၣ်မီၤအတၢ်ရဲၣ်တၢ်ကျဲၤ, နသုကတဲလၢ ဆွ့ၣ်မီၤအကလဲၤ နိုင်ငံရေး လဲၣ်ကွဲၢ်, အကမၤ နိုင်ငံရေး လဲၣ်ကွဲၢ်, တၢ်လၢ နိုင်ငံရေး လဲၣ်ကွဲၢ်န့ၣ် ယကတဲပၠးနသု, တၢ်လၢ နိုင်ငံရေး လဲၣ်ကွဲၢ်န့ၣ် ကွၢ်လိဖဲရခိုင်န့ၣ်လီၤ, ရခိုင်အမၤန့ၣ် နိုင်ငံရေး လဲၣ်ကွဲၢ်န့ၣ် ဘၣ်ဆၣ်လၢအဟီၣ်ခိၣ်ကပ့ၤ ပယီၤကဟဲလူၤခးအသုးဖိ, ပယီၤကဟဲမၤအီၤ, တအဲၣ်ဝဲဘၣ်, တအဲၣ်ဝဲဘၣ်, အတၢ်မၤန့ၣ် အမၤဝဲလီၤ. မ့ၢ်ဘၣ်မၤသကိးတၢ်အီၣ်န့ၣ် ပှၤဟ့ၣ်ပယီၤတၢ်ကတိၤဖျၢၣ်န့ၣ်, ပာ်လၢ ကျွေးရှာ ခိုင်လို့သူလုပ်လို့ မျိုးမလုပ်နဲ့, အဝဲမ့ၢ်ဟ့ၣ်ဒိးအီၣ်နၤန့ၣ်အီၣ်, အဝဲမ့ၢ်မၢနမၤန့ၣ်မၤ, တၢ်မ့ၢ်အီၤန့ၣ်ဒ်သိးအသ့ၣ်အိၣ်န့ၣ် အိၣ်တဂ့ၤ. မ့ၢ်ကဲ နမၤတၢ်န့ၣ် ကဲအီၣ်လၢနပှၤကလုာ်ဧါ, မ့ၢ်ကဲအီၣ်နပှၤကလုာ်န့ၣ် မၤတခီ, မ့ၢ်ဟ့ၣ်လီၤနကျိၣ်နစ့န့ၣ် အီၣ်တခီ, မ့ၢ်ဘၣ်ဆၣ်လၢ ဒ်သိးအသ့ၣ်အိၣ်န့ၣ် အိၣ်တဂ့ၤ, အသ့ၣ်အိၣ်န့ၣ် တၢ်ဘၢဘၢသ့နၢဆံၣ်နၢမံ, တၢ်လၢပယီၤမၤသံမၤဆါ ဖီၣ်ဆူၣ်မၤဆူၣ်မၤသံအစုမဲာ်ကဲၤမဲာ်, မ့ၢ်ဧါ, ယတဲပၠးန့ၣ် ယဟဲတဲပၠးကမျၢၢ်တၢ်ကဲန့ၣ်မ့ၢ်နီၤ, အိၣ်ဒ်သိးခိၣ်နၢ်, ယတဲပၠးနသုဖုဖးခီ, ပူၤစ့ဝ့ ဖုဖးခီ ကိၣ်ထူ သုးရ့ၣ် 102 ဝဲဒၣ် တၢ်ဘံၣ်တၢ်ဘၢသုး ရီဘၢၣ်, ပှၤယဲၢ်ဂၤန့ၣ်အဂ့ၤလီၤ. အကဲဝဲဒၣ်သရၣ်မုၣ်ဒီးဟဲတဲယၤယဲန့ၣ်လီၤ. အကဲဝဲဒၣ်ခိၣ်နၢ်ဒီးဟဲတဲယၤယဲန့ၣ်လီၤ. အဝဲဒၣ် ဖိဒံဖိသၣ်ကမျၢၢ်ဒီးအါဂၤဟဲတဲယၤ, အမ့ၢ် ယပာ်ဖျါထီၣ်, ပှၤတဖၣ်အံၤ ယမ့ၢ်တဲ ယမ့ၢ်ပာ်ဖျါမးန့ၣ်မးန့ၣ် ဒ်သိးလၢပှၤကထံၣ်ဝဲဒၣ်အီၤ, ခိၣ်နၢ်ဘၣ်အဂ့ၤအဝါအဃိန့ၣ် ပှၤမ့ၢ်ပာ်ဟီန့ၣ် မ့ၢ်ဒၣ်ပှၤဂ့ၤပှၤဝါ, တမ့ၢ်လၢပှၤတဖၣ်အတဘၣ်ဆဲးဘၣ်ကွၢ်လၢ NCA ပှၤဘၣ်, အတဘၣ်ဆဲးဘၣ်ကွၢ်ဝဲဒၣ်ဒီး တၢ် စံးဘှါယဲမုၢ်ကျိၤဝဲၤကွာ်ဘၣ်, ပှၤတဖၣ်အံၤ အီၣ်လၢဂီၤဃုလၢဟါ လဲၤဒုးပျဲၢ်ဒ်သိး အီၣ်ဒ်သိး လဲၤဒ်သိး မၤဒ်သိး အဲၣ်ဘၣ်ထံကီၢ်ဒီးအကလုာ်ဂီၢ် မၤတၢ်တတီအီၣ်တတီ, ယဆိကမိၣ်သးဒီး ယမ့ၢ်တဲဒၣ်တဟါညါဒီး အဝဲဒၣ်ပဒီပုၢ်ဝဲၢ်လၢ KTP ဒီး ပဒီပုၢ်ဝဲၢ်လၢ ယကၠီလၢသရၣ်အိၣ်ကွဲးလၢဝၤလၢဃၣ်ဃၢၤန့ၣ်မး တၢ်ကရၢကရိလၢအဒိၣ်ဒိၣ်ဘၣ်န့ၣ် ထံၣ်လီၤဝဲဒီး ကအီၣ်နီၤခဲဖးကဘၣ်လီၤနီၤ, ပှၤသးပှၢ်န့ၢ်ဝဲအိၣ်ဒံး ဘၣ်နီၤနီၤဟဲတဲဝဲဒၣ်နီၤ, အိၣ်ဆိလၢကီး ဘၣ်နီၤနီၤဟဲတဲဝဲဒၣ်လၢ ဖိသၣ်တဂၤတဲကရီတၢ် ဖိသၣ်တဂၤမၤကရီတၢ် တမ့ၢ်ဘၣ်နီၤ, ပှၤဒိၣ်န့ၢ်ဝဲအိၣ် ပှၤလုၢ်ပှၤပှ့ၤန့ၢ်ဝဲအိၣ်ဒီဒူၣ်, အဃိန့ၣ် ပတသ့လံာ်သ့လဲၢ်ဘၣ်နာ်က့န့ၣ် အဝဲဒၣ်ပှၤဟဲသိၣ်လိဝဲ ပှၤဟဲတဲလိဝဲ ပသိၣ်ပမၤဘၣ်, မ့ၢ် ယတဲထီဘိလီၤ တမ့ၢ်လၢပသ့လံာ်မး ပမၤတၢ်ပၢၢ်ဆၢသ့တမ့ၢ်ဘၣ်, ပကဲခိၣ်နၢ်ဖိခွါမး ပမၤတၢ်ပၢၢ်ဆၢသ့တမ့ၢ်ဘၣ်, တၢ်လၢပဒုးဒၣ်နီၤ, နဒုးဝဲလၢကျိ တမံၤတမ့ၢ်ဘၣ်, ဖုဘီတဲဝဲမ့ၢ်ဧါ, ပှၤဒုးဝဲလၢကလံၤဟဲသီၣ်ဂီၤ ပှၤဒုးဝဲလၢ တၢ်လီၤမုၢ်လီၤဖး ပှၤဒုးဝဲလၢတၢ်အီၣ်တၢ်အီ ပှၤဒုးဝဲလၢကလံၤဟဲသီၣ်ဂီၤလၢ်, ဒ်သိးပှၤဒုးဝဲတန့ၢ်ဘၣ်န့ၣ်နီၤ, အဃိန့ၣ် အခါန့ၣ် သုဘၣ်ပျံၤဒိၣ်ကတၢၢ် ပယီၤန့ၣ်ကဒုးဝဲတၢ်ဘူၣ်တၢ်ဘါ, ဒုးဝဲတၢ်ဘူၣ်တၢ်ဘါမ့ၢ်ဧါ, ပဒီပုၢ်ဝဲၢ်ကဒဲကဒဲကအံၣ်ဒုးအံၣ်လိာ်သးဘၣ်, မ့ၢ်လီၤန့ၣ် ကဆဲးတိဆဲးကွဲးဝဲ ပဒီပုၢ်ဝဲၢ်တၢ်နၢ်ပၢၢ်မ့ၢ်နၢ်ပၢၢ်လိာ်သးလီၤန့ၣ် အဝဲကဟ့ၣ်ဒုးအ့ၣ်လိာ်သး ပဒီပုၢ်ဝဲၢ်ကဒဲကဒဲအ့ၣ်လိာ်သးဒ်န့ၣ် ကဲတၢ်လီၤမုၢ်လီၤဖး, မ့ၢ်လီၤခံထံၣ်တထံၣ်န့ၣ်နီၤ, အဝဲကမၤလီၤဖးဒၣ်လၢ တၢ်ပာ်မုာ်ပာ်လၤ တၢ်မူၤတၢ်ဘှီး တၢ်အီၣ်တၢ်အီ ခံထံၣ်တထံၣ်န့ၣ် အဝဲကမၤလီၤဖးလၢမုၢ်ကျိၤဝဲၤကွာ်, မၤအီၣ်စံးဘှါမုၢ်ကျိၤဝဲၤကွာ်, ခံထံၣ်တထံၣ်ဒီးန့ၣ်နီၤ, အဝဲကမၤလီၤဖးလၢတၢ်လံၣ်တၢ်လီ, အဝဲကမၤလီၤဖးကျိချံပှၤသၣ်အခါန့ၣ် ဒ်သိးယၤတဂၤတၢ်ထံၣ်အံၤန့ၣ် အခါန့ၣ် ပယီၤန့ၣ် ဟဲမၤလီၤဖးလၢ ကျိချံပှၤသၣ်မၤလီၤဖးတန့ၢ်ဘၣ်, မၤလီၤဖးဒၣ်လၢတၢ်ဘူၣ်တၢ်ဘါမၤလီၤဖးတန့ၢ်ဘၣ်, ပဒီပုၢ်ဝဲၢ်ခါန့ၣ် ဖးဃူညါ, အဝဲ KNU KNLA BGF PC DKB အဖးဃူလံ တၢ်ကရၢကရိန့ၣ်, တၢ်မ့ၢ်အီၤန့ၣ် အတၢ်ကရၢကရိန့ၣ် ဖိဒံဖိသၣ်န့ၣ် ဖးဃူလံ လၢခိၣ်နၢ်ဘၣ်န့ၣ် အတၢ်ကရၢကရိန့ၣ် ခါန့ၣ်က့ၤထီၣ်ဖိသး န့ၢ်လံန့ၢ်လံ န့ၢ်နာ်က့န့ၣ် တလၢာ်ဒံးဘၣ်, အဖးဃူလံ ပယီၤမၤမၤဖးဃးဃ့ညါ ယဒ်သိးယတၢ်ထံၣ်န့ၣ် ဒုးဝဲတၢ်ဒုးတၢ်ယၤတန့ၢ်ဘၣ်, ဒုးဝဲလၢသွံၣ်, ဒုးဝဲလၢသွံၣ်ဒ်သိးသွံၣ်ကဒဲကဒဲန့ၣ် ကအ့ၣ်လိာ်သးန့ၣ် ဒုးဝဲတန့ၢ်ဘၣ် ခံထံၣ်တထံၣ်ဒီး အဒုးဝဲဒၣ်လၢတၢ်အီၣ်တၢ်အီ, ဒုးဝဲခိၣ်ပနၢ်ဒီး ဒုးဝဲ, ဒုးဝဲတန့ၢ်ဘၣ်, ဒုးဝဲလၢမုၢ်ကျိၤဝဲၤကွာ်ခါ ဒုးဝဲတန့ၢ်ဘၣ်, ဒုးဝဲတန့ၢ်ဘၣ်န့ၣ် ကဒုးဝဲဒၣ်ကလဲၣ်အခါန့ၣ် အကဒုးဝဲလၢတၢ်မုာ်တၢ်ခုၣ်, နသုကဘၣ်ပျံၤတၢ်မုာ်တၢ်ခုၣ်တမံၤလီၤ. အဝဲဒုးဝဲလၢ အကါဒုးဝဲတန့ၢ်ဘၣ်, အဝဲကဒုးဝဲလၢစံးဘှါယ့ ဒုးဝဲတန့ၢ်ဘၣ်, အဝဲကဒုးဝဲလၢတၢ်သံတၢ်ပှၢ် မ့ၢ်ယၤ ဝဲဒုးဝဲတန့ၢ်ဘၣ်, သံတဂၤဟဲထီၣ်ခံဂၤ, သံတဂၤ သံခံဂၤဟဲထီၣ်သၢဂၤ, သံတဂၤဟဲထီၣ်တကထိ, ဒုးဝဲတန့ၢ်အခိၣ်ဃိမ့ၢ်န့ၣ်, အဒုးပပှၤကညီ အဒုးဝဲတပှၢ်လီၤပယီၤ, အဒုးဝဲလၢ online ပီၣ်လၢ ဒုးဝဲတန့ၢ်ဘၣ်န့ၣ်, အသ့ၣ်ဟဲဒုးဝဲဒၣ်ဒီး တၢ်အီၣ်တၢ်အီတန့ၢ်ဘၣ်န့ၣ် ပပှၤကလုာ်ကဒဲကဒဲ ဒုးဝဲတန့ၢ်ဘၣ်န့ၣ် အကဒုးဝဲလၢ မတၤဒ်လဲၣ်န့ၣ် အကဒုးဝဲလၢတၢ်မုာ်တၢ်ခုၣ်, အဒုးဝဲလၢတၢ်မူၤတၢ်ဘှီးလၢတၢ်ပာ်မုာ်ပာ်လၤ တၢ်လၢပယီၤဟဲဒုးဝဲတၢ်မုာ်ပာ်လၤ တၢ်မူၤတၢ်ဘှီး အဒုးအမျိုးမျိုး အဒုးဝဲတန့ၢ်အခါန့ၣ် နသုကဘၣ်ပျံၤဝဲဒၣ်လၢအဒိၣ်ကတၢၢ်န့ၣ် ကဒုးဝဲလၢ တၢ်မုာ်တၢ်ခုၣ် အကပၢၤလီၤ ဝဲကကိးနၤ အကူအညီလ့ အကလုၢ်န့ၣ်ကပၢၤလီၤ အသးန့ၣ်တကပၢၤဘၣ်. နသုဘၣ်တတ့တၢ်တထံၣ်န့ၣ် ယဟ့ၣ်ပျီၢ်နသု ပမ့ၢ်သးကညီၤတၢ်ကတိၤလၢတဖျၢၣ်န့ၣ်လီၤန့ၣ် ပမၤထံကီၢ်တၢ်တဘျ့တန့ၢ်ဘၣ်. အဃိန့ၣ် ပတိုင်းရင်းသားခဲလၢာ်န့ၣ် ကဘၣ်နၢ်ပၢၢ်တၢ်ကတိၤတဖျၢၣ်န့ၣ် ယဆိကမိၣ်န့ၣ်လီၤ. ဒ်သိးယတဲပၠးသု ခိၣ်နၢ်မုၢ်ဂီၤနီၤ သုးရ့ၣ် 10 ဒ်သိးလၢဝဲဒၣ်လၢသုးက့ သုးရ့ၣ် 16 သုးတၢ သုးရ့ၣ်ဃု အဝဲဒၣ် သုးဒ့ဃု ဝဲကဲဒၣ်လၢဖုနၤဒါအဖှဲးဒီးအလီၢ်လၤထီလံ ဝဲန့ၣ်လၢပတဲတသ့လၢၤဘၣ်. မ့ၢ်ဘၣ်ဆဲးလၢ တၢ်မ့ၢ်ဟီဒီး ဝဲကဘၣ်ဟဲအီၣ်နီၤခဲဖးန့ၢ်ဝဲယဲ ဝဲကဘၣ်ဟဲ ဟ့ၣ်ဂံၢ်ဟ့ၣ်ဘါဝဲယဲမ့ၢ်နီၤ. မ့ၢ်ဘၣ်ဆဲးလၢ သုးရ့ၣ်ဒ်သိးပူၤ သုးရ့ၣ် 16 သုးရ့ၣ် 16 သုးရ့ၣ် 18 သုးရ့ၣ် 10 သုးရ့ၣ် 16 သုးရ့ၣ် 17 သုးရ့ၣ် 18 သုးရ့ၣ် 102 ဒီးတၢ်ဘံၣ်တၢ်ဘၢသုး ပယီၤကိးထီၣ်လၢယမူနီၤ. ပှၤယဲၢ်ဂၤန့ၣ် ပဘၣ်ခီလဲၤဒၣ်ပဖုစးမံလီၤနီၤ. ပဖုစးမံန့ၣ် နသုမ့ၢ်ခီလဲၤနာ်က့န့ၣ် သုတလိၣ်မၤသံမၤဆါမၤပှၢ်ဘၣ်. နသုကဘၣ်ထွဲသုပဒီပုၢ်ဝဲၢ် ပထံဂၤကီၢ်ဂၤတၢ်ကရၢကရိကဖုဒဲး ပကဘၣ်ကွၢ်ထွဲပဖုစးမံ အကဲဝဲဒၣ်အမၤတၢ်ပၢၢ်ဆၢ ပဟ့ၣ်ဒုးအိၣ်ဘှံးအီၤန့ၣ် ပကဘၣ်ထွဲကွၢ်ထွဲ ဒ်သိးဝဲဒၣ်ထံကီၢ်တဘ့ၣ်တဘ့ၣ်န့ၣ် ခိၣ်နၢ်မ့ၢ်အိၣ်ဘှံးန့ၣ် ပှၤကွၢ်ထွဲဝဲ တမ့ၢ်ခိၣ်နၢ်ဘၣ်နာ်က့န့ၣ် သူၣ်ဘီၣ်သးစၢ်နာ်က့န့ၣ် သူၣ်ဒူသးဒူအလဲၤတၢ်မဲာ်ညါန့ၣ် ဘၣ်ဒိဘၣ်ထံးမးန့ၣ် ပှၤကွၢ်ထွဲအီၤဒံး ကနဲအကစၢ်သံပှၢ်န့ၣ်မးန့ၣ် အိၣ်တ့ၢ်ဖိမးန့ၣ် ပှၤကွၢ်ထွဲအီၤဒံး တဘၢန့ၣ်ညါ. အဃိန့ၣ် ဝဲဒၣ်န့ၣ်နာ်က့န့ၣ် ပကဘၣ်ကွၢ်ထွဲအီၤ မ့ၢ်ဒ်သိးလၢဖုစ့မီၤသ့ၣ် ပမ့ၢ်ပာ်လီၤ ပကဘၣ်ကွၢ်ထွဲအီၤယဲန့ၣ်လီၤ. မ့ၢ်ဝဲဒၣ်န့ၣ် ပတၢ်မၤအီၤန့ၣ် ပကဘၣ်လဲၤတဲာ်တဲာ်တဲာ်ဖျုးဖျုး အဃိမ့ၢ်န့ၣ် ဒ်သိး ပူၤစံဝ့ ဒ်သိးဖုဖါခီ ဒ်သိးကူၣ်ထူ ဒ်သိး 102 ခိၣ်နၢ် ဒ်သိးဝဲဒၣ် Robert တၢ်ဘံၣ်တၢ်ဘၢသုးနီၤ ပှၤ ယဲၢ်ဂၤဒုးစဲးနီလီၤ. ပှၤမၤတၢ်ပၢၢ်ဆၢစဲးနီ အဲၣ်လီၤထံကီၢ်ဒီးပှၤကလုာ်အဂီၢ်နီၤ. အဝဲန့ၣ် ယဟဲတဲပၠးကမျၢၢ် ယဟဲတဲပၠးကမျၢၢ် ကဲန့ၣ်လီၤနီၤ.